ကဲ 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 ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, ဒီးတနံၤညါတဟါညါနီၤ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒုနီၤ ပကဟဲတဲပၠး တမူတကိးမုၢ်ဂၤဖးတံၢ်နီၤ, ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်နီၤ, ဒီးတၢ်တဲဖိတဖျၢၣ်အံၤ ယိၤဝဲဒၣ်ဘံလၢနတဲ ဖိၣ်ဃဲဖးထိၣ်ဖိနီၤ, ဖိၣ်ဃဲဖးထိၣ်ဖိလၢအဲၣ်ဘၣ်ဒီးစီၤပၤဖိမုၣ်နီၤ, ဖိၣ်ဃဲဖးထိၣ်ဖိလၢအဲၣ်ဘၣ်ဒီးစီၤပၤဖိမုၣ်နီၤ, မ့ၢ်တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤဒုးကမၤသးကလဲၣ်ကလဲၣ်နီၤ ပတသ့ၣ်ညါဘၣ်နီၤ. ဒီးတမံၤဂ့ၤတမံၤဂ့ၤနီၤ ပဆိကမိၣ်ဒုနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်, ဒီးပကလဲၤညီလၢနတဲ ဖိၣ်ဃဲဖးထိၣ်ဖိနီၤ ဒီးလၢအဲၣ်ဘၣ်ဒီးကစီၤပၤဖိမုၣ်န့ၣ်ဒု အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ဖိၣ်ဃဲန့ၣ်အိၣ်ဝဲဒၣ်တဂၤနီၤ, တၢ်လၢဖိၣ်ဃဲတဂၤန့ၣ်ဒုနီၤ အမိၢ်တအိၣ်ဘၣ်နီၤ, အပၢ်တအိၣ်ဘၣ်, အဖံတအိၣ်ဘၣ်ဒီးအဖုတအိၣ်ဘၣ်နီၤ, ဒီပုၢ်ဝဲၢ်ဆွေမျိုးဘိသံနတဲတအိၣ်နီတဂၤဘၣ်နီၤ. ဒ်သိးလၢနတဲဖိၣ်ဃဲတဂၤန့ၣ်န့ၣ် ဝဲတအိၣ်လၢဒူပူၤသဝီပူၤဘၣ်နီၤ. ဖိၣ်ဃဲတဂၤန့ၣ် ဝဲအိၣ်ဝဲဒၣ်လၢနတဲလၢပှၢ်ခိၣ်လၢပှၢ်ပူၤန့ၣ်နီၤ, အိၣ်ဝဲဒၣ်တဂၤလီၤနီၤ, တ့ထီၣ်ဝဲဒၣ်ဒီးအဒဲဖိကၠီန့ၣ်တဖျၢၣ်နီၤ. တၢ်လၢဖိၣ်ဃဲတဂၤန့ၣ်န့ၣ် ဝဲလုၢ်အီၣ်ဝဲဒၣ်နီၢ်ခိသးသမူန့ၣ်နီၤ, ဝဲတမၤအီၣ်ခုး ဝဲတမၤအီၣ်သံၣ်ဘၣ်နီၤ, အိၣ်ဒၣ်လၢနတဲဝဲဟးဃုဒဲးအီၣ်ဝဲဘၣ်ဃးလၢနီၤ တၢ်ဒိးတၢ်လၣ်နီၤ, တၢ်တံၢ်တၢ်ဘိန့ၣ်နီၤ, ဘၣ်တနံၤန့ၣ်နီၤ ဖိၣ်ဃဲန့ၣ် အဝဲလဲၤဃုဒဲးဝဲဒၣ်ဘၣ်ဃးလၢတၢ်ဒိးတၢ်လၣ်မ့ၢ်ဂ့ၤနီၤ, တၢ်တံၢ်တၢ်ဘိနီၤ, တၢ်သူတၢ်သၣ်န့ၣ်နီၤ, တၢ်န့ၢ်ညီပှဲၤလၢကုဖိတဖျၢၣ်ယဲနီၤ. တုၤလၢအတၢ်န့ၢ်ပှဲၤလၢကုဖိတဖျၢၣ်န့ၣ်တဘျီညါန့ၣ်နီၤ, အဝဲဟးက့ၤလီၤ. အဝဲဟးက့ၤ ဟးက့ၤ ဝဲဟးက့ၤတုၤလၢအဒဲန့ၣ်, တုၤလၢဝဲဟးက့ၤတုၤလၢအဒဲတဘျီညါန့ၣ်ဒီး အဝဲဃ့ကဒိၣ်ထီၣ်ဘၣ်ဃးလၢနီၤ တၢ်ဒိးတၢ်လၣ်မ့ၢ်ဂ့ၤနီၤ, တၢ်သူတၢ်သၣ်မ့ၢ်ဂ့ၤနီၤ, မၤထီၣ်ဝဲဒၣ်ဒုးနတဲကကနးနး, တုၤလၢမၤထီၣ်ဝဲဒၣ်ဝံၤစ့ဝံၤလ့တဘျီညါန့ၣ်နီၤ, ဝဲဝံထီၣ်ဝဲဒၣ်လံနီၤ, ဝဲလဲၤလီၤဝဲဒၣ်လၢနတဲဒူပူၤသဝီပူၤန့ၣ်, ဒ်သိးလၢဖိၣ်ဃဲအိၣ်တၢ်လီၢ်ဒီးနတဲဒီးသဝီပူၤန့ၣ်နီၤ, ဘၣ်လဲၤဝဲဒၣ်ဒုးနတဲတၢ်ဘၢၣ်စၢၤဒုးအိၣ်ညီတစဲးဖိညါယဲနီၤ. ဖိၣ်ဃဲတဂၤန့ၣ် ကိးဒၣ်မံၤလၢနတဲဖိၣ်ဃဲထိၣ်ဖိနီၤ, ဖိၣ်ဃဲထိၣ်ဖိ, အဝဲလဲၤလဲၤနီၤ, ဝဲလဲၤလီၤတုၤလၢနတဲဒူပူၤသဝီပူၤန့ၣ်, ဝဲလဲၤလီၤတုၤလၢဒူပူၤသဝီပူၤတဘျီညါန့ၣ်နီၤ, ဝဲလဲၤလီၤဆါဝဲဘၣ်ဃးလၢနီၤ တၢ်ဒိးတၢ်လၣ်မ့ၢ်ဂ့ၤနီၤ, တၢ်သူတၢ်သၣ်မ့ၢ်ဂ့ၤဒီး ပှၤထံၣ်ထီၣ်အီၤန့ၣ် တမ့ၢ်ဘၣ်ဒီး ဖိဒိၣ်ဖိၣ်ဃဲဒီးတၢ်တနံၤညါဒုးနီၤ နဟဲကၠီၤဆါဒီးမတၤဒုးလဲၣ်နၤ, တမ့ၢ်ဘၣ်, အဒုးတဲဝဲမုၢ်ဂၤ, ဒီးတၢ်တနံၤညါအိၣ် မ့ၢ်သးလဲၤဒဲး မ့ၢ်တၢ်ဒိးတၢ်လၣ်တကဲတမှဲဖိ, ဒီးတၢ်သူတၢ်သၣ် ဒီးတၢ်တံၢ်တၢ်ဘိယါလီၤမၢ် တဲဝဲ, ဘၣ်ပိာ်နီၤ မုၢ်ဂၤဒုး ဒ်သိးလၢမုၢ်ဂၤဒုးကပှ့ၤအီၣ်စၢၤနၤတကဒိၣ်ဖိခံကဒိၣ်ဖိနီၤ, တထံၣ်ညါန့ၣ် မုၢ်ဂၤတဂၤန့ၣ် ပှ့ၤအီၣ်စၢၤနတဲတကဒိၣ်ဖိခံကဒိၣ်ဖိန့ၣ် ဖိၣ်ဃဲန့ၣ် အဝဲလဲၤဝံဆါဒီးလၢညါန့ၣ်နီၤ, ဝဲလဲၤဝံဆါလၢညါန့ၣ်ဒီး ပှၤဒူဖိပှၤသဝီဖိလၢသူၣ်ဘၣ်သးသ့နီၤ, လၢသးကညီၤဝဲဒၣ်ဖိၣ်ဃဲသ့ၣ်တဖၣ်န့ၣ်, လၢသးကညီၤဝဲဒၣ်ဖိၣ်ဃဲသ့ၣ်တဖၣ်န့ၣ်နီၤ, ပှ့ၤအီၣ်စၢၤဝဲဒၣ်ဖိၣ်ဃဲအတၢ်ဒိးတၢ်လၣ်ဒုးလၢနီၤတဖျါဖိန့ၣ်ဒုး တုၤလၢဖိၣ်ဃဲန့ၣ်နီၤ ဝဲဆါတၢ်ဒိးတၢ်လၣ်ဝံၤလၢာ်တဘျီညါန့ၣ်ဒုး မုၢ်ဘၣ်လါဘၣ်နီၤ, မုၢ်ဘၣ်လါဘၣ်န့ၣ် ဝဲဟးက့ၤလံ, ဝဲဟးက့ၤဒၣ်လၢကျဲနီၤ, ဝဲဟးက့ၤပှ့ၤအီၣ်ဒီးဘုဘ့ၣ်ခၣ်သးနီၤ, ဒီးအံသၣ်မိၢ်ဂ့ၤန့ၣ်နီၤ တၢ်လၢဖိၣ်ဃဲနီၤ ဝဲလုၢ်အီၣ်ဒၣ်သးသမူကန့ၣ်လီၤနီၤ. အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢအဒဲန့ၣ်, တုၤလၢဝဲဟးက့ၤတုၤလၢအဒဲတထံၣ်ညါန့ၣ်ဒီး ကစၢ်ဒုး ဖီအီၣ်တ့ၤအီၣ်နီၤတဂၤလီၤနီၤ, ဖိၣ်ဃဲန့ၣ် ဖီအီၣ်တ့ၤအီၣ်မံဝံၤတဘျီညါန့ၣ်နီၤ, အဝဲအီၣ်ဝဲဒၣ်မ့ၤန့ၣ်နီၤ, ဖိၣ်ဃဲအီၣ်မ့ၤဝံၤဒီး ပှၤကတဲဒၣ်ဒီးတမူတကိးဒီး အဖံအဖုတအိၣ်ဘၣ်နီၤ, တၢ်လၢဖိၣ်ဃဲတဂၤန့ၣ်ဒုး နးတချုးယဲလီၤနီၤ, တၢ်န့ၣ် ကအိၣ်လၢဒူပူၤသဝီပူၤဒီးနီၤ, ပှၤခဲကိာ်မ့ၢ်အိၣ်ဒီး ပှၤကတဲဆူး ပှၤကတဲဆါဒီး အိၣ်ဝဲဒၣ်တဘူၣ်ဘၣ်နီၤ. ဝဲဆိကမိၣ်ထီၣ်ဒီးဝဲလၢဂီၤဒုး မ့ၢ်ယကဘၣ်လဲၤဃုအီၣ်နီၤညီ, တၢ်ဒိးတၢ်လၣ်ဒုးဖဲလဲၣ်တလိၣ်လိၣ်လဲၣ်နီၤ, အဝဲတယာ်တယာ်ဒီးပှၤတၢ်, ယမ့ၢ်တလဲၤဃုဘၣ်ဒုးနီၤ ယတန့ၢ်အီၣ်ဘၣ်ဃးလၢယဘုဘ့ၣ်ဘုသးအပှ့ၤဘၣ်နီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်နီၤ, ဝဲဂဲၤဆၢထၢၣ်ဖီအီၣ်မ့ၤဖီအီထံဒီးလံ. အဝဲဂဲၤဆၢထၢၣ်ဖီအီၣ်မ့ၤဖီအီထံဝံၤတဘျီညါန့ၣ်နီၤ, ဝဲအီၣ်ဝဲဒၣ်မ့ၤန့ၣ် တုၤလၢဝဲအီၣ်ဝဲမ့ၤဝံၤတဘျီညါန့ၣ်ဒီး ဝဲဘိၣ်ထီၣ်ဒီးအမ့ၤဘိၣ်ဖိန့ၣ်တဘိ, ဝဲဘိၣ်ထီၣ်ဒီးအမ့ၤဘိၣ်ဖိန့ၣ်တဘိန့ၣ် ဝဲဝံထီၣ်ဒီးအကုတဖျၢၣ်ဒီးဝဲလဲၤ, အဝဲလဲၤလဲၤဒၣ်န့ၣ်နီၤ အဝဲလဲၤတုၤညီလၢနတဲထံဖိကျိတဘိယဲနီၤ. တၢ်လၢနတဲထံဖိကျိတဘိန့ၣ်နီၤ ဒ်သိးလၢပှၤဒူဖိအပှၤသဝီဖိအဒီး ယဆိကမိၣ်ဒီးနီၤ အဝဲဟဲဃုအီၣ် အဝဲဟဲဃုအီၣ်တတုၤနီၤ ပှၤဒူဖိပှၤသဝီဖိန့ၣ် ဘၣ်ဒီးလၢအဝဲဟဲဃုအီၣ်တၢ်ဖိတၢ်လံၤနီၤ အဝဲဟဲဒိးလီၤပဟါဒီးဝံၤလံနီၤ. အဝဲဟဲဒိးလီၤဝဲဒၣ်ဆၢကတီၢ်န့ၣ် အဝဲဘၣ်ညီလၢနတဲထိၣ်ဖိတဘ့ၣ်နီၤ. ထိၣ်ဖိတဘ့ၣ်န့ၣ် ဘၣ်လၢအဝဲလီၤအီထံဆၢကတီၢ်ဒီးနီၤ ဒ်သိးလၢထိၣ်ဖိတဘ့ၣ်န့ၣ်နီၤ ပမ့ၢ်တဲတဘၣ်ဒီးကမ့ၢ်ဝဲဒၣ်ထိၣ်သူထိၣ်ပှၤဒီးနီၤ. တထံၣ်ညါန့ၣ် ကၠီဖီၣ်ဃဲန့ၣ် အဝဲဟဲထီၣ်ဝဲဒၣ်န့ၣ် ဒ်သိးလၢနတဲဖီၣ်ဃဲထိၣ်ဖိန့ၣ် အဝဲဟဲဟဲနီၤ ပှၢ်နီၤ လီၤဂာ်မးလၢတၢ်တဲတၢ်သီၣ်ဒီးတမံၤနီၤ မ့ၢ်အနၢ်ကုသီၣ်ဧါနီၤ ဖီၣ်ဃဲန့ၣ် အဝဲလူၤကနၣ်ထံဝဲဒၣ်လံ. အ့ဟ့ဒီးနီၤ တၢ်တဲမးယၤလၢမၤစၢၤယၤယဲ မၤစၢၤယၤယဲတခါဒီး တၢ်ဒုးမ့ၢ်ယနၢ်ကုသီၣ်ဒုးမ့ၢ်ဝဲလဲၣ်နီၤ. ဖီၣ်ဃဲန့ၣ်နီၤ အဝဲတဆိကမိၣ်ဆိကမးနီတမံၤဘၣ်နီၤ. အဝဲတဆိကမိၣ်ဆိကမးနီတမံၤဒၣ်ဒီး အဝဲစဲးလဲၤဒီးဝဲဒၣ်န့ၣ် အဝဲလဲၤလဲၤဒီး အဝဲလဲၤတုၤလၢအမဲာ်ညါတကုာ်နီၤ. အဝဲလဲၤတုၤလၢနတဲတလၢထိၣ်တဘ့ၣ်န့ၣ် အမဲာ်ညါတကုာ်န့ၣ်ဒီး တၢ်တဲထီၣ်ဒီးတၢ်ဒီးလံနၤထိၣ်တဘ့ၣ်န့ၣ် တၢ်တဲထီၣ်ဒီးတၢ်ဒီး အ့ဟ့ဒီး ဖီၣ်ဃဲကနၣ်ဝဲဘူးထီၣ်ဘူးထီၣ် တၢ်ဒုးတဲဝဲတမ့ၢ်လၢယနၢ်ကုသီၣ်ဘၣ်နီၤ ကဘၣ်မ့ၢ်လၢပှၤတဲဒၣ်ဒီးယၤလီၤနီၤ. တထံၣ်ညါန့ၣ်နီၤ အဝဲဟးက့ၤဟးက့ၤဝဲကွၢ်တၢ်နီၤ အဝဲထံၣ်ဝဲဒၣ်လၢနတဲထိၣ်တဘ့ၣ်န့ၣ်နီၤ ဘၣ်ဝဲဒၣ်ဒီးနတဲပှၤဒိးကဲန့ၣ်နီၤ. ပှၢ်တထံၣ်ညါန့ၣ် ထိၣ်တဘ့ၣ်န့ၣ် တၢ်တဲအီၤ တဲဝဲခွါဧၢ, ခါက့ၤန့ၣ်ဒုးနီၤ တဲဝဲမၤစၢၤယၤယဲ ဒီးယၤဒုးနီၤ ယလီၤဘၣ်တၢ်ကီတၢ်ခဲလံနီၤ. နမ့ၢ်တမၤစၢၤယၤဘၣ်န့ၣ် ဒီးပှၤမ့ၢ်ဟဲကွၢ်က့ၤယၤခဲကိာ်ဒုးနီၤ ပှၤကအီၣ်က့ၤယၤလီၤနီၤ. ပှၢ်ဖီၣ်ဃဲန့ၣ်နီၤ မ့ၢ်ပှၤတဂၤလၢအသူၣ်ဘၣ်သးသ့, မ့ၢ်ပှၤလၢသူၣ်ဂ့ၤသးဝါယဲလီၤနီၤ. တထံၣ်ညါန့ၣ်ဒီး အဝဲလဲၤဃဲၣ်လီၤကွံာ်ဒၣ်နတဲထိၣ်တဘ့ၣ်န့ၣ်, အဝဲလဲၤဃဲၣ်လီၤကွံာ်ဒၣ်ထိၣ်တဘ့ၣ်န့ၣ်ဒီး အဝဲမၤကၠီဝဲဒၣ်ဘၣ်ဃးလၢနီၤ ကဲလၢဘုးတၢ်လၢအလိၤသ့ၣ်တဖၣ်ဒုးခဲလၢာ်နီၤ. အဝဲမၤကၠီဝဲဒၣ်ဝံၤလဲၤကၠီပျီတဘျီညါန့ၣ်နီၤ ပှၤတထံၣ်ညါန့ၣ်ဒုး အဝဲတဲဝဲဒၣ်လၢထိၣ်တဘ့ၣ်န့ၣ်ကဲ, အအံၤဒုးတဲဝဲက့ၤယူၤမ့ၢ်ချ့ ခဲကိာ်ဒုးနီၤ ပှၤကစၢ်မ့ၢ်ဟဲကွၢ်နၤနီၤ ပှၤမ့ၢ်ထံၣ်နၤဒုးခဲကိာ်ဒုးတဂ့ၤဘၣ်နီၤ. ခဲကိာ်န့ၣ်ဒီးပှၤကထံၣ်ဒီးလၢယတၢ်ကမၣ်. ပှၢ်တထံၣ်ညါန့ၣ် အဝဲတဲတက့ၢ်တဲတကိးဒၣ်န့ၣ် ထိၣ်တဘ့ၣ်န့ၣ် တၢ်တဲအီၤနီၤ လၢခံဒီး နမ့ၢ်လီၤဘၣ်တၢ်ကီတၢ်ခဲဒီးနီၤ ယၢၤထီၣ်ဘၣ်ယၤ ဒီးယကဟဲမၤစၢၤနၤ. ဖဲန့ၣ်ဆၢကတီၢ်န့ၣ် ထိၣ်တဘ့ၣ်န့ၣ်ဒီး အဝဲက့ၤယူၤဝဲဒၣ်န့ၣ် မ့မ့ၢ်လၢနတဲဖိၣ်ဃဲနီၤ ဝဲလဲၤထီၣ်ဃုာ်ဝဲနတဲတၢ်ဒိးတၢ်လၣ်လၢနတဲထံခံ, လၢနတဲထံခံထံကွၢ်န့ၣ်နီၤ ဒ်သိးလၢနတဲပှၤသဝီဖိတၢ်န့ၣ်ဟီန့ၣ်နီၤ ပှၤသဝီဖိတၢ်န့ၣ်ဒီး အဝဲဟဲထီၣ်ကွၢ်က့ၤဒၣ်ဘၣ်ဃးလၢ အဝဲဒိးလီၤကဲန့ၣ်လံနီၤ. အဝဲဟဲကွၢ်က့ၤဒၣ်ကဲန့ၣ်နီၤ ပှၤတၢ်ဘၣ်ဒုးဘၣ်နၤ ဘၣ်ထိၣ်ဒုးဘၣ်ညီခံဘ့ၣ်သၢဘ့ၣ်လံနီၤ. အဝဲဟဲကွၢ်က့ၤလၢနတဲကၠီဖိၣ်ဃဲမၤပူၤဖျဲးဝဲနတဲထိၣ်တဘ့ၣ်န့ၣ်နီၤ. ပှၤတထံၣ်ညါန့ၣ် အဝဲဟဲကွၢ်အ့ၣ်ဟ့နီၤ သးကဲတဘိနီၤ အဆူၣ်လီၤဒီးတၢ်ဒုး ပှၤဒီးအဘၣ်ဒီးတၢ် မ့ၢ်အမိၢ်ပှၢ်တဘ့ၣ်ပှၤဟံးအီၣ်ယတၢ်ဃီဧါနီၤ. ပှၤတထံၣ်ညါန့ၣ်နီၤ အဝဲဟးလူၤဃုလူၤဃု အဝဲတထံၣ်ဒၣ်မိၢ်ပှၢ်ဘၣ်နီၤ. ဒ်သိးလၢဖိၣ်ဃဲအီၤန့ၣ် အဝဲလဲၤထီၣ်ဒဲးတၢ်ဒိးတၢ်လၣ်အိၣ်ညီဖဲန့ၣ်တဖျါဖိယဲနီၤ. အဝဲလဲၤထီၣ်ဒဲးဝဲဒၣ်တၢ်ဒိးတၢ်လၣ်အိၣ်ဖဲန့ၣ်တဖျါဖိန့ၣ် ဒီးအဝဲဟးက့ၤလီၤလံ. အဝဲဟးက့ၤလီၤဟးက့ၤလီၤနီၤ အဝဲဟးက့ၤလီၤ အဝဲတိဝဲဒၣ်ဒီးနတဲဒီးပှၤသဝီဖိတၢ်န့ၣ်, အဝဲတိဝဲဒၣ်ဒီးပှၤသဝီဖိတၢ်န့ၣ် ဒီးတၢ်စံးအီၤ ဒီးတမ့ၢ်ဘၣ်အံၤခွါ, ဒီးလၢနဟဲထီၣ်မိၢ်ကီၢ်ဒုးမ့ၢ်နထံၣ်ဘၣ်ယၤယကဲတဘိယဲ, အဘၣ်မၤထိၣ်ဒီးတဲဝဲအဆူၣ်ဒီးအိၣ်တ့ၢ်ဒီးလၢမိၢ်ပှၢ်ယဘၣ်ထံၣ်လဲၤလဲၤဒီး, ဖိၣ်ဃဲထိၣ်ဖိန့ၣ် တၢ်တဲအီၤ ဒီးခွါတဲဝဲသးတထံၣ်ဘၣ်ဒီး သးတနီၣ်ကွၢ်ခိၣ်နီၣ်ကွၢ်ဃၢၤယဲၢ်ဘၣ်ဒီး တၢ်သးလဲၤထီၣ်ဒုးနီၤ သးလဲၤထီၣ်လိၤလိၤလဲၣ်တဲဝဲ. တဲဝဲနမ့ၢ်ထံၣ်ဘၣ်ဒီးတဘၣ်တၢ်နီတမံၤဘၣ်နီၤ. ဒ်သိးလၢဖိၣ်ဃဲနတဲထိၣ်ဖိန့ၣ်နီၤ အဝဲတဲလီၤဘၢဝဲဒၣ်ယါန့ၣ်ဒီး အဝဲဟးက့ၤလီၤဝဲဒၣ်န့ၣ်, အဝဲဟးက့ၤလီၤဟးက့ၤလီၤနီၤ အဝဲဟးက့ၤလီၤတုၤလၢ နတဲသ့ၣ်ဖးဒိၣ်တထူၣ်န့ၣ်အခီၣ်ထံးယဲၢ် ဝဲဟးက့ၤလီၤတုၤလၢသ့ၣ်ဖးဒိၣ်တထူၣ်န့ၣ်အခီၣ်ထံးတဘျီညါန့ၣ်နီၤ, ဝဲလီၤဘဲအီၣ်မ့ၤ ဝဲလီၤဘဲအီၣ်ထံလံနီၤ, ဝဲဘှၣ်လီၤဝဲဒၣ်မ့ၤဘိန့ၣ်, ဝဲဃုကျီန့ၣ်ဒီးနတဲတကွံလၢ်ဖိတဘ့ၣ်ခံဘ့ၣ်, ဝဲပာ်လီၤဝဲဒၣ်ဖဲန့ၣ်ဒီး ဝဲအီၣ်ဝဲဒၣ်မ့ၤဒီးအံသၣ်ဒီးမိၢ်ဂ့ၤခီလီၤလီၤလီၤဖိၣ်ဃဲန့ၣ်နီၤ, ဝဲအီၣ်မ့ၤအီထံဖဲန့ၣ်ဝံၤတဘျီညါန့ၣ်နီၤ ဝဲအိၣ်ဘှံးအိၣ်သါဝဲတဖျါဖိယဲၢ်နီၤ, အိၣ်ဘှံးအိၣ်သါတဖျါဖိမ့ၢ်ဝံၤမးဒီး သးမ့ၢ်ဘၣ်လဲၤဃုက့ၤဒီးတၢ်ဒိးတၢ်လၣ်လၢဃၣ်ဃၢၤဒီးနီၤ သးကလဲၤဃုက့ၤနီၤ. တုၤလၢဝဲအိၣ်ဘှံးဘျဲတဘျီညါန့ၣ်နီၤ, ဝဲဟးလူၤဃုဒဲးဒီးဝဲဒၣ်တၢ်ဒိးန့ၣ် ဖိၣ်ဃဲန့ၣ်နီၤ, ဝဲဟးလူၤဃုဒဲးလူၤဃုဒဲး ပှၤတထံၣ်ညါန့ၣ်ဒီးတၢ်န့ၣ်ညီလၢ အတၢ်ပှဲၤညီအကုတဖျၢၣ်ယဲၢ်နီၤ, တုၤလၢတၢ်ပှဲၤကုတဖျၢၣ်န့ၣ်ဒီး မုၢ်ဘၣ်လါဘၣ်န့ၢ်အီၤလံ. မုၢ်ဘၣ်လါဘၣ်န့ၢ်အီၤတဘျီညါန့ၣ် ဖိၣ်ဃဲန့ၣ်ဒီး အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအဒဲန့ၣ်, တုၤလၢဝဲဟးက့ၤတုၤလၢအဒဲန့ၣ်နီၤ အဝဲကးထီၣ်တၢ် ဝဲဃ့ကဒိၣ်ထီၣ်တၢ်ဒိးဒုးတချုးလၢၤဘၣ်နီၤ, ဃ့ကဒိၣ်ထီၣ်ဝဲမ့ၢ်ချုးသ့ၣ်န့ၣ်နီၤ လဲၤဆါဝဲဒၣ်ဒုးတချုးလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်အီၤန့ၣ် ဝဲဟးက့ၤတုၤအီၤန့ၣ် ဝဲဖီအီၣ်မ့ၤဖီအီထံနီၤ, ဝဲအီၣ်မ့ၤဝဲအီထံဒုးဝံၤလံ တုၤလၢတၢ်ခံးလီၤဝဲန့ၣ် ဝဲဃ့ကဒိၣ်ထီၣ်က့ၤဝဲဒၣ် အဝဲဃ့ကဒိၣ်ထီၣ်ပာ်ဝဲဒၣ်နတဲအတၢ်ဒိးန့ၣ်နီၤ, ဃ့ကဒိၣ်ထီၣ်ပာ်ဝဲအတၢ်ဒိးဖဲန့ၣ်ဝံၤတဘျီညါန့ၣ် လၢမုၢ်ဆ့ၣ်ထီၣ်ဂီၤဂီၤသီသီန့ၣ်နီၤ, ဖိၣ်ဃဲန့ၣ်ဒုးတအီၣ်မ့ၤတအီထံဒံးဘၣ်, ဖိၣ်ဃဲန့ၣ် တအီၣ်မ့ၤတအီထံဘၣ်တဘျီညါန့ၣ်နီၤ အဝဲဝံၤထီၣ်ဒီးနတဲဒၣ်တၢ်ဒိးတၢ်လၣ်န့ၣ်ဒုး အဝဲလဲၤလီၤ. အဝဲလဲၤလဲၤဒီး အဝဲလဲၤဒီးတုၤလၢဒူပူၤတဝီပူၤန့ၣ်နီၤ, ဖိၣ်ဃဲန့ၣ်လဲၤကိးဝဲပှၤ တဲဝဲမုၢ်ဂၢ်ဖါတံၢ်သ့ၣ်ဧၢနီၤ, ခါက့ၤန့ၣ်ဒုး တဲဝဲသးဟဲဝံၤဒီးတၢ်ဒိးတၢ်လၣ်ဒီးလံနၤ တဲဝဲ, သုတလိၣ်အီၣ်ဘၣ်လၢတၢ်ဒိးတၢ်လၣ်လၢယၤနၤ တဲဝဲ. ဒီးတဲဝဲဖိဒိၣ်ဖိၣ်ဃဲ ပှၤလိၣ်အီၣ်ဘၣ်ဝဲဒုးနၤ တဲဝဲ, နလီၤမၢ်ညီန့ၣ် ညီတသီခံသီညါ ဒီးတဲဝဲတၢ်ဘၣ်လဲၤဒဲးတၢ်မဟါန့ၣ်ဒုး တဲဝဲ, ယဟးက့ၤဒုးမုၢ်ဘၣ်န့ၢ်ယၤတစဲးဖိနၤ မုၢ်ဂၢ်, မုၢ်ဘၣ်န့ၢ်ယၤအခိၣ်ဃိန့ၣ် ဒီးယမ့ၢ်ဟဲလီၤဒီးတၢ်ကဲခံးယၤလၢကျဲ အခိၣ်ဃိန့ၣ် ဒီးယတဟဲလၢၤဘၣ် ယဟဲကဒါက့ၤလၢမုၢ်ဆ့ၣ်ထီၣ်မး တဲဝဲ. ဘၣ်တၢ်နီတမံၤဘၣ်. ဖိၣ်ဃဲန့ၣ် အဝဲဟးကၠီၤဆါဝဲဒၣ်တၢ်ဒိးတၢ်လၣ်ဖဲန့ၣ်တဖျၢၣ်ဖိဒုးနီၤ ဆါဝဲဒၣ်လၢာ်, တုၤလၢဆါဝဲဒၣ်လၢာ်တဘျီညါန့ၣ် ဒီးအဝဲဟးက့ၤဝဲဒၣ်န့ၣ်, ဟးက့ၤပှ့ၤအီၣ်ပာ်ဒီးတၢ်အီၣ်တၢ်အီနီၤ ဒီးအံသၣ်ဆိကမိၣ်မိၣ်ဂ့ၤနီၤ ဖိၣ်ဃဲန့ၣ်ဒုးနီၤ, တုၤလၢဝဲပှ့ၤအီၣ်ဝံၤတဘျီညါန့ၣ် ဒီးအဝဲဟးက့ၤတုၤလၢအဒဲန့ၣ်, တုၤလၢဝဲဟးက့ၤတုၤလၢအဒဲတဘျီညါန့ၣ် ပှၤ ဒ်သိးလၢနတဲဖိၣ်ဃဲန့ၣ်ဒုး ကအိၣ်ဘှံးဝဲဒၣ်နတဲတသီဖိခံသီဖိယဲနီၤ, ဖဲတၢ်တသီဖိခံသီဖိတီၢ်ပူၤန့ၣ်နီၤ, ဒ်သိးလၢနတဲဒူပူၤတဝီပူၤနီၤ, လၢနတဲတဝီဃၢၤန့ၣ် အိၣ်ဒီးဝဲဒၣ်ဒီးစီၤပၤန့ၣ်အိၣ်တဂၤယဲနီၤ. တၢ်လၢနတဲစီၤပၤတဂၤန့ၣ်နီၤ အဝဲန့ၣ်ဒုးနီၤ အဝဲန့ၣ် အိၣ်ဒီးအဖိမုၣ်တဂၤဒုး တဘၣ်လိၣ်တဲလၢၤဘၣ်နီၤ. အဖိမုၣ်တဂၤန့ၣ်ဒုး ဒိၣ်တၢ်ဒုးဂ့ၤသ့ဝါဂီၤဝဲန့ၣ် တလီၤဆီဒီးနတဲမုၣ်ဃါမုၣ်ဖိဘၣ်နၤနီၤ. အဖိမုၣ်တဂၤန့ၣ်နီၤ ဖဲန့ၣ်ဆၢကတီၢ်န့ၣ် ဒီးတၢ်မုၣ်ကနီၤဖိထီၣ်လံ, ကြၢးဘၣ်လၢနီၤ ကဘၣ်အဲၣ်ဖိ ကဘၣ်အဲၣ်ဖိ ကဘၣ်အဲၣ်ဝၤလံနၤ. ဒ်သိးလၢစီၤပၤန့ၣ်နီၤ လိၣ်ဘၣ်ဝဲဒၣ်အမါန့ၣ် လိၣ်ဘၣ်ဝဲဒၣ်ဒ်သိးလၢပှၤတၢ်ကူၣ်ဘၣ်ကူၣ်သ့အိၣ်နီၤ, ဒ်သိးလၢပှၤတၢ်အိၣ်တၢ်ယၢၤဒုးနီၤ ပှၤကဲသထ့ဒုးနီၤ, ပှၤတၢ်မ့ၢ်တအိၣ်နီၤ ပှၤတၢ်မ့ၢ်တယၢၤနီၤ စီၤပၤဒုးနီၤ တမၤဝဲဒၣ်ဘၣ်နီၤ. တၢ်လၢစီၤပၤတဂၤဃီန့ၣ် အိၣ်ဝဲဒၣ်ဒီးပျဲၢ်ဖိဒီးဘီၣ်ဖိဒီးဒီဒူၣ်ဒီထၢလီၤနီၤ. ပှၤနီၤ ဘၣ်တနံၤန့ၣ်နီၤ အဝဲဆိကမိၣ်ဒၣ်စီၤပၤဒ်အ့ဟ့နီၤ, ယၤဒုးနီၤ ပှၤမုၢ်ပှၢ်ဧၢ တဲဝဲ, ယမ့ၢ်ဃုညီယဖိယမါဒုးနီၤ ယကဃုညီလၢပှၤတၢ်အိၣ်တၢ်ယၢၤ, ပှၤတၢ်အိၣ်တၢ်ယၢၤန့ၣ်မ့ၢ်လံနီၤ တကးဒံးဘၣ်န့ၣ် ကဘၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ဒုးလၢပှဲၤလီၤနီၤ. မ့ၢ်တအိၣ်ဒီးတၢ်ကူၣ်ဘၣ်ကူၣ်သ့ဘၣ်န့ၣ် ဒီးတဲဝဲသးတမၤဘၣ်နီၤ. မ့တမ့ၢ်န့ၣ် ဒ်သိးလၢစီၤပၤဖိခွါနီၤ, ပှၤစီၤပၤဖိခွါသ့ၣ်န့ၣ် ကဘၣ်အိၣ်ဒီးတၢ်ကူၣ်ဘၣ်ကူၣ်သ့လီၤ. တၢ်ကူၣ်ဘၣ်ကူၣ်သ့မ့ၢ်တအိၣ်န့ၣ် ခဲကိာ်ဒုးနီၤ ပၢခူပၢဝ့ၢ်န့ၣ်နီၤ တသ့ဘၣ်နီၤ. စီၤပၤန့ၣ် ဝဲတဲဝဲဒၣ်အမါဝံၤတဘျီညါန့ၣ်နီၤ တထံၣ်ညါန့ၣ် ဝဲတတဲပၠးအဖိမုၣ်ဒံးဘၣ်နီၤ. တၢ်တနံၤန့ၣ်နီၤ ဝဲကိးဖှိၣ်ဝဲဒၣ်နတဲအပျဲၢ်ဖိဘီၣ်ဖိမိၢ်ယံၤမးယၤန့ၣ်နီၤ, ဝဲကိးဖှိၣ်ဝဲနတဲအပျဲၢ်ဖိဘီၣ်ဖိမိၢ်ယံၤမးယၤတဘျီညါန့ၣ်နီၤ အပျဲၢ်ဖိဘီၣ်ဖိတဟဲလံ. ဒီးတဲဝဲဘၣ်ဒီးယဲတၢ်မနုၤလဲၣ်နီၤ ကစၢ်စီၤပၤဒီးနကိးဖှိၣ်ပှၤညါဘၢဘၢညါဒီး တဒံးဘၣ်အဂၤဘၣ် တဲဝဲခါကန့ၣ်ဒုးနီၤ ဒ်သိးလၢသးဖိမုၣ်ဒီးဒုးသးကလဲၤဒွးန့ၢ်ညီတၢ်တစဲးဖိနီၤ, ဒီးသုလဲၤဃုကွၢ်ဝဲလၢနီၤ တရူးသရၣ်နီၤ, သုလဲၤဃုမ့ၢ်ဘၣ်ဃီန့ၣ် ဒီးဟးက့ၤတဲဘၣ်ယၤ ဒီးယကလဲၤလၢအအိၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ ဝဲလဲၤဃုဒၣ်န့ၣ်နီၤ ဝဲလဲၤလီၤဒၣ်လၢ နတဲဒူပူၤတဝီပူၤန့ၣ်နီၤ ဝဲလဲၤလီၤဝဲဒၣ်လၢဒူပူၤတဝီပူၤတဘျီညါန့ၣ် ဒီးဝဲလဲၤစးဝဲဘၣ်ဃးလၢ နတဲပှၤဒူဖိပှၤတဝီဖိန့ၣ်, ကဲ တဲဝဲတမ့ၢ်ဘၣ်အံၤနီၤ ဒူဖိတဝီဖိ, မ့ၢ်ဘၣ်ဃးလၢနီၤ တဝီတဖျၢၣ်အပူၤနီၤ ဘၣ်ဃးလၢ နတဲဒ်သိးသရၣ်လၢဒွးတၢ်သ့ဒွးတၢ်ဘၣ်နီၤ လၢကါတၢ်တီဒုးတအိၣ်ယၤနၤတဲဝဲ, ဒီးမ့ၢ်ဘၣ်ဃးဖဲတဝီတဖျၢၣ်အပူၤဒုးနီၤ သရၣ်ဒုးအိၣ်မးတဂၤမၢနီၤ ဘၣ်ပိတဲဝဲသရၣ်မ့ၢ်အိၣ်တၢ်ဒုးနီၤ ကဲ ယမ့ၢ်ဟဲခဲမုၢ်ဆ့ၣ်ဒီးကစီၤပၤဒုးနီၤ နလဲၤဟ့ၣ်န့ၢ်ယၤဒုးကသ့ယၤဧါတဲဝဲ, အါသ့ဝဲဒုးနီၤ, ပှၤတထံၣ်ညါန့ၣ် တုၤလၢကစီၤပၤပျဲၢ်ဖိနီၤ အဝဲန့ၢ်ဘၣ်တၢ်ကစီၣ်ဖဲန့ၣ်ဝံၤတဘျီညါန့ၣ်နီၤ အဝဲဟးက့ၤလီၤနီၤ, အဝဲဟးက့ၤဟးက့ၤန့ၣ် အဝဲဟးက့ၤတုၤဝဲလၢ နတဲကစၢ်စီၤပၤအိၣ်န့ၣ်, ဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ် ဒီးကစၢ်စီၤပၤစံး, ဒီးတမ့ၢ်ဘၣ်အံၤနီၤ ပျဲၢ်ဖိဘီၣ်ဖိ နလဲၤလီၤလၢဒူပူၤတဝီပူၤဒုးနီၤ တၢ်အိၣ်သးဒုးမၤသးဒ်လဲၣ်နၤတဲဝဲ, ဒီးတၢ်အိၣ်သးဒုးဘၣ်ဂီၢ်ဘၣ်ဒွါလီၤမုၢ် တဲဝဲကစၢ်စီၤပၤ, လၢခဲမုၢ်ဆ့ၣ်ဘၣ်နီၤ ယကလဲၤဝံၤနၤနီၤ ဘၣ်ဃးလၢတဝီတဖျၢၣ်အပူၤနီၤ အိၣ်ဒီးသရၣ်လၢဒွးတၢ်ဘၣ်ကါထီၣ်တီန့ၣ် အိၣ်ဝဲတဂၤယဲတဲဝဲ, ဂ့ၤလံနီၤ မ့ၢ်အိၣ်ဒီးသရၣ်လၢဒွးတၢ်ဘၣ်ကါထီၣ်တီန့ၣ်ကဲ, ခဲမုၢ်ဆ့ၣ်န့ၣ် အီၣ်မ့ၤအီထံမ့ၢ်ဝံၤဒီးတဲဝဲ ပကလဲၤလီၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤဒုးဟူးထီၣ်ဂီၤမးနီၤ ဟူးထီၣ်ဂီၤတဘျီညါန့ၣ်ဒီး ဝဲအီၣ်ဝဲဒၣ်မ့ၤအီဝဲဒၣ်ထံန့ၣ်, ဝဲအီၣ်ဝဲဒၣ်မ့ၤအီဝဲဒၣ်ထံဝံၤတဘျီညါန့ၣ်ဒီး ဝဲကိးထီၣ်လိာ်သးဒီးအပျဲၢ်ဖိန့ၣ်ဒီး ဝဲလဲၤဝဲဒၣ်လီၤ. မ့မ့ၢ်လၢအဖိမုၣ်နီၤ တကျၢၤတၢ်ခိတၢ်ခံဘၣ်နီၤ အဝဲလဲၤဝဲဒၣ်န့ၣ်နီၤ, အဝဲလဲၤလဲၤနီၤ ဝဲလဲၤလီၤတုၤလၢ နတဲဒူပူၤတဝီပူၤန့ၣ် ကဲပျဲၢ်ဖိဘီၣ်ဖိ, ဖဲလဲၣ်နၤတဲဝဲ နလဲၤဃုန့ၢ်ယၤလၢနီၤ ဘၣ်ဃးလၢနတဲ နဟဲကးပှၤတဝီဖိမဟါတၢ်န့ၣ် ဒီးမၢလၢအဝဲလဲၤဟ့ၣ်န့ၢ်နၤဒီးနီၤ အဝဲလဲၤဃီၤဝဲဒၣ်လၢနတဲ ပှၤတဝီဖိန့ၣ်အိၣ်န့ၣ်နီၤ လဲၤကိးဝဲဒၣ်ဝ့ၢ်ဒိၣ်ဖု ဝ့ၢ်ဒိၣ်ဖု ဟၢ ဖဲလဲၣ်နၤတဲဝဲ နကလဲၤဟ့ၣ်န့ၢ်ယၤလၢ ဘၣ်ဃးလၢသရၣ်လၢဒွးတၢ်ဘၣ်ဒွးတၢ်တီတၢ်န့ၣ် အဒၢးထံၣ်နၤဒီး ပှၤမ့မ့ၢ်လၢပှၤတဝီဖိန့ၣ်ဒုး မၤဃၢခိၣ်မၤဃၢခံတဘူၣ်ဝဲလဲၣ်နၤ ဟဲယၤလၢနတဲကစၢ်စီၤပၤတဘျီညါန့ၣ်နီၤ တဲဝဲဒၣ်ပှၤမုၣ်ပှၢ်ဧၢ ခါကန့ၣ်နီၤ ကစၢ်စီၤပၤဒုးနီၤ ဟဲကၠိယၤတုၤလံ ဒီးယကဘၣ်လဲၤဂုာ်အီၤလီၤနီၤ. ဝဲလဲၤဆှၢဝဲဒၣ်န့ၣ်နီၤ ဝဲလဲၤလဲၤနီၤ ဝဲလဲၤတုၤလၢနတဲသရၣ်လၢဒွးတၢ်ဘၣ်ကါတၢ်တီအအိၣ်န့ၣ်နီၤ လဲၤကိးဝဲဒၣ်ဝ့ၢ်ဖု ဝ့ၢ်ဖု ဟၢ ဘၣ်လီၤတၢ်လံတဲဝဲ ဒီးနဟဲကိးဖုဒီးမတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ်နၤတဲဝဲ တဒံးဘၣ်ဂၤဘၣ် တဲဝဲခါကန့ၣ်နီၤ ကစၢ်စီၤပၤနီၤ ဟဲလၢနအိၣ်အတၢ်ပိာ်တၢ်တဲဒီးနၤဒုးအိၣ်ညီတစဲးဖိနၤ ဒီးကစၢ်စီၤပၤဒီးတၢ်ပိာ်တၢ်တဲမ့ၢ်အိၣ်ဒီးလိၣ်ဝဲလဲၣ်နၤတဲဝဲ ဟဲထီၣ်လၢဒၢးပူၤနီၤ ပှၤတထံၣ်ညါန့ၣ် ကစီၤပၤဒီးအပျဲၢ်ဖိဘီၣ်ဖိနီၤ ဝဲလဲၤထီၣ်ဝဲဒၣ်န့ၣ်နီၤ ဘိးလီၤန့ၢ်ဝဲထံချီ ပာ်လီၤန့ၢ်ဝဲထံချီဒ်ကနၣ်ကဲတဲဝဲ ဒုးတဲဝဲဖိဒိၣ်ကစၢ်စီၤပၤဧၢနီၤ အီထံချီတဲဝဲ တဲတက့ၢ်တဲတကိးဒၣ်ဒီးတၢ်ပိာ်တၢ်တဲမ့ၢ်အိၣ်ဒီး တဲယၤနီၤ မတၤဒုးအဂ့ၢ်အကျိၤလဲၣ်တဲဝဲ ပှၤတမ့ၢ်ဘၣ်အံၤနၤတဲဝဲဖု ခါကန့ၣ်နီၤ သးကမၢလၢနဒွးန့ၢ်သးတၢ်တမံၤဧါနၤတဲဝဲ ဒီးဘၣ်ဒွးန့ၢ်ဒီးနၤမတၤဒုးလဲၣ်နၤတဲဝဲ တၢ်ဒွးဒုးအိၣ်ဝဲဒီးနီၤ အတဒံးဘၣ်ဂၤဘၣ်အံၤနီၤ ခါကန့ၣ်ဒုးတဲဝဲသးဒုးနီၤ သးဖိမုၣ်ဒုးအိၣ်တဂၤလီၤတဲဝဲ သးဖိမုၣ်န့ၣ်အိၣ်တဂၤအခိၣ်ဃိန့ၣ်ဒီး ဆိကမိၣ်သးလၢသးကဃုန့ၢ်ညီ အဖိအဝၤန့ၣ်ဒီး ကဃုန့ၢ်ညီလၢပှၤမူးပှၤနီၢ် လၢပှၤဒိၣ်ပှၤထီနီၤ လၢပှၤတၢ်အိၣ်ပှၤတၢ်ယၢၤ ဒီးကဘၣ်မ့ၢ်ပှၤကညီလၢလၢပှဲၤဒီးတၢ်ကူၣ်ဘၣ်ကူၣ်သ့ ဒီးခိၣ်ဃိန့ၣ် နဒွးန့ၢ်ယၤတထံၣ် ဒီးဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး အဆၢကထီၣ်ဒ်လဲၣ်နၤ ပှၤတထံၣ်ညါန့ၣ်နီၤ သရၣ်န့ၣ်ဒုး ဒ်သိးလၢဖုဝဲဒွးလံနီၤ အဝဲဒွးဒွးဒွးပှၢ်ဒီး တၢ်ကၢ်ဒုးထီၣ်ဒုးလီၤဆီနၤနီၤ ကတဲပျးဒၣ်ကစီၤပၤန့ၣ်နီၤ တဲပျးဒၣ်တဘူၣ်တဘၣ်နီၤ ဝဲဖျဲးဝံၤဒၣ်ဖဲန့ၣ်တဝီနီၤ ဝဲဖျဲးဝံၤတဝီနီၤန့ၣ် ဒီးဝဲကၢ်ထီၣ်နီၤ ဝဲကၢ်ထီၣ်တဝီဝီဒီးတၢ်ထီၣ်ယၤန့ၣ်နီၤ ဝဲကၢ်ထီၣ်ဝဲဒၣ်သၢဝီနီၤ သၢဝီန့ၣ်နီၤ တၢ်ကၢ်ဒုးထီၣ်ဝဲဒၣ်နတဲ ဒ်သိးသိးလီၤနီၤ တုၤလၢတၢ်ကၢ်ထီၣ်ဒ်သိးသိးတဘျီညါန့ၣ်ဒုး ပှၢ်တဲဝဲကစၢ်စီၤပၤဧၢ တဲဝဲဖိဒိၣ်ကစၢ်စီၤပၤ တၢ်ဒုးနီၤ ကတဲပျးနၤဒီးကီးကီးနီၤ တတဲဘၣ်တကီးကီးဘၣ်ဒီးဒုးဘၣ်တဲလီၤနီၤ မ့ၢ်တဲဒုးခဲကီးဒုးနီၤ နသူၣ်နသးဒုးကဘၣ်ဒိညီတစဲးဖိဧါသ့ၣ်ညါဘၣ် ဒီးတဲယၤဖုတဲဝဲ မတၤဒုးဂ့ၢ်ကျိၤလဲၣ်နၤ တဲပျးတထံၣ် နီၤ တမ့ၢ်ဘၣ် နဖိမုၣ်ဒုးနီၤ နတဲလၢနကဒုးအဲၣ်အဝၤလၢဘၣ်ဃးလၢပှၤတၢ်အိၣ်ပှၤတၢ်ယၢၤ ဘၣ်ဃးလၢနတဲသထ့ဖိခွါစီၤပၤဖိခွါပှၤလၢနီၤ ဒိၣ်ကျိၣ်ဒိၣ်စ့နီၤ တၢ်ကူၣ်ဘၣ်ကူၣ်သ့အိၣ်ဒုးနီၤ နတၢ်ဒုးတညီဘၣ် တဲဝဲဖိဒိၣ်စီၤပၤဧၢ ဒ်သိးလၢနဖိတဒါဒီးနဖိမုၣ်န့ၣ် တဲဝဲ ကဘၣ်အဲၣ်ဘၣ်လၢနီၤ ပှၤဖှီၣ်သံပှၤယာ်ဂီၤနီၤ ပှၤအိၣ်လၢဒဲဖိကၠီပူၤနီၤ ကဲဒၣ်ဖိၣ်ဃဲန့ၣ်လီၤနီၤ ပှၢ်တထံၣ်ညါန့ၣ်နီၤ ကစီၤပၤန့ၣ်ဒဲလီၤညါခိၣ်ထံးန့ၣ်အဖးနီၤ ပှ့ၢ်ဒီးတဲဝဲတမ့ၢ်ဘၣ်ယဲနၤဖု နဒွးတၢ်ဒုးမ့ၢ်အမ့ၢ်ယၤတဲဝဲ ဖုဒွးတၢ်ဒုးမ့ၢ်ဝဲယၤတဲဝဲ တမ့ၢ်လၢနီၤ ဖုလံၣ်အီၣ်နၤဘၣ်တဲဝဲ ဖုဒွးန့ၣ်ဒီးတၢ်ကၢ်န့ၣ်ဒုးသၢဝီညါနီၤ တၢ်လၢတၢ်ကၢ်န့ၣ်ထီၣ်ဒၣ်သၢဝီန့ၣ်နီၤ ပှၤဒ်သိးသိးလီၤသးဒုးကိးထံၣ် ဒ်သိးသိးလီၤသးကိးထံၣ်ဒီးခိၣ်ဃိန့ၣ်နီၤ ဖုဒုးနီၤ တမ့ၢ်လၢဖုခံအိၣ်ကးကွၢ်နၤဘၣ် ဖုတဲနၤဒုးလိၤလိၤလီၤနီၤ ပှၤကစီၤပၤနီၤ ဝဲတူၢ်ဘၣ်ဝဲဒၣ်ဒုးတမုာ်ဘၣ်နၤ အ့ဟ့နီၤ ဝဲသူၣ်တမုာ်ဝဲသးတမုာ်ဘၣ် ဖဲန့ၣ်ဆၢကတီၢ်န့ၣ် ဂ့ၤလံဖု ဒီးခါကန့ၣ်နီၤ မ့တမံၤမ့တမံၤနီၤ တဲဝဲသးကက့ၤဆိဒီးတထံၣ်ဒီးနီၤ ဝဲစံးဘျုးဝဲစံးဖှိၣ်ဒၣ်လၢနတဲဖုသးပှၢ်တၢ်န့ၣ်ဒီး အဝဲဟးက့ၤဒၣ်လီၤ အဝဲဟးက့ၤဟးက့ၤနီၤ ဝဲဟးက့ၤတုၤညီလၢနတဲလၢ အခိပူၤလၢအဝ့ၢ်ပူၤန့ၣ် ဝဲဟးက့ၤတုၤလၢအခိပူၤလၢအဝ့ၢ်ပူၤန့ၣ်နီၤ ဝဲသီၣ်တမုာ်ဘၣ်နီၤ ဝဲသဲတမုာ်ဘၣ် ပှၤတထံၣ်ညါန့ၣ်နီၤ အမါန့ၣ်ဟဲဃီၤဒၣ်လၢနတဲလၢအအိၣ်န့ၣ်လီၤ. တုၤလၢအမါဟဲဃီၤလၢအအိၣ်တဘျီညါန့ၣ် ဒီးအမါဟဲကး ဒီးပှၤဖုပှၢ်ဒီး နလဲၤဒွးန့ၢ်နဖိမုၣ်တၢ်ဝံၤဒီး နဟးက့ၤဒီးနသီၣ်တမုာ်နသဲတမုာ်ဒီး နဘၣ်ဒီးယဲၢ်တၢ်မနုၤလဲၣ်နၤ ပှၤသ့ၣ်ညါလၢၤဘၣ်နၤ တဲဝဲပှၤမုၣ်ပှၢ် သရၣ်ဒုးမ့ၢ်အဒွးတၢ်ဒုးမ့ၢ်အတဲလံယၤဟီဧါဒီး ယကြၢးတဘၣ်ဘၣ်တဲဝဲ ဝဲတဲလၢယဖိမုၣ်န့ၣ် တကြၢးလၢနတဲပှၤတၢ်အိၣ်ပှၤတၢ်ယၢၤဘၣ်နီၤ ကအဲၣ်ဘၣ်လၢပှၤဖှီၣ်သံပှၤယာ်ဂီၤဒ်သိးလၢဖိၣ်ဃဲအိၣ်လၢဒဲဖိကၠီပူၤလီၤတဲဝဲ. တုၤလၢဝဲတဲယၤဖဲန့ၣ်ဆၢကတီၢ်တဘျီန့ၣ် ဒီးယဲဒၣ်န့ၣ်နီၤ ယသူၣ်ဘၣ်ဒိယသးဘၣ်ဒိယဲနီၤ ပှၤနီၤ မ့မ့ၢ်လၢအမါဒီးတၢ်တပှၤဖုပှၢ် နတလိၣ်သးဆံးဘၣ် သရၣ်လၢဃၣ်ဃၢၤလၢပှၤဒူပှၤသဝီဒုးအိၣ်ဒီဒူၣ်ဒုးတဲဝဲ လဲၤဒွးကွၢ်ဝဲမးနီၤ တဂၤဝံၤတဂၤ တဂၤဝံၤတဂၤ ယဆိကမိၣ်ဒုးနီၤ သရၣ်ဒုးအိၣ်ဒီးအဝံအဘျၣ်အိၣ် ဒီးအယိအတီအိၣ်တဲဝဲ ပှၤကစီၤပၤဒုးကနၣ်ဝဲလၢအမါတဲအီၤဒုးနီၤ လိၤနၢ်ကုယဲၢ်နၤ တထံၣ်ညါန့ၣ် ဝဲကိးဃီၤဒၣ်အပျဲၢ်ဖိဘီၣ်ဖိန့ၣ်နီၤ ကဲပျဲၢ်ဖိဘီၣ်ဖိ နဟဲဃီၤဝဲလၢယအိၣ်နီတပဲာ်ဖိဒီးနၤ ယတၢ်ပိာ်ယတၢ်တဲဒီးနၤဒုးအိၣ်ညီတစဲးဖိဒံး တဲဝဲခါကန့ၣ်ဒုးပှၤ သုကဘၣ်လဲၤဃုန့ၢ်ယၤသရၣ်လၢအသီတဂၤဒီး မ့ၢ်လၢနတဲသရၣ်တဂၤလီၢ်လီၢ်န့ၣ်ဒုးနီၤ ယဆိကမိၣ်ဒီးတပ့ၢ်ဘၣ်နီၤ. သရၣ်ဝဲန့ၣ် ဘၣ်သ့ၣ်သ့ၣ်လၢကဟးဒွးကြီတၢ် ကဟးဒွးနါစိၤတၢ်နီၤ. ခါကန့ၣ်ဒုးသုလဲၤဝဲလၢပှၤသဝီလၢအဂၤတဖျၢၣ်, သုလဲၤဝဲလၢပှၤသဝီလၢအဂၤတဖျၢၣ်ဒီးနီၤ သုလဲၤစးပၠးဝဲ, တုၤလၢသုလဲၤစးမ့ၢ်ဝံၤအီၤန့ၣ် ဒီးသုဟးက့ၤတဲဘၣ်ယၤနီၤ. အပျဲၢ်ဖိဘီၣ်ဖိန့ၣ်နီၤ ဒိးထီၣ်ဝဲဒၣ်လ့ၣ်န့ၣ် ဒိးထီၣ်ဝဲဒၣ်လ့ၣ်တဘျီညါန့ၣ်ဒုး ဝဲလဲၤလီၤနီၤ. အဝဲလဲၤလဲၤတၢ်န့ၣ် ဝဲလဲၤညီလၢပှၤသဝီလၢအယံၤတဖျၢၣ်နီၤ. ဝဲလဲၤဝဲဒၣ်လၢပှၤသဝီလၢအယံၤတဖျၢၣ်န့ၣ်နီၤ ဝဲစံၣ်လီၤဝဲဒၣ် ဝဲဟးစးဝဲဒၣ်န့ၣ်နီၤ တဲဝဲတမ့ၢ်ဘၣ်အံၤနီၤ တဲဝဲ မုၢ်ဂၤသ့ၣ်ဒီးဖါတံၢ်သ့ၣ်တဲဝဲ, ဒီးယကွၢ်လၢသုသဝီတဖျၢၣ်ဒုးနီၤ ဖးဒိၣ်ဖးထီညါ, ဒီးသုသဝီတဖျၢၣ်ဒီးဖးဒိၣ်ဖးထီဒီးတဲဝဲသရၣ်လၢဒွးတၢ်ဘၣ်ကါတၢ်တီဒုးတအိၣ်ယၤနီၤတဲဝဲ. ပှၤတထံၣ်ညါန့ၣ် ပှၤဒူဖိပှၤသဝီဖိန့ၣ် တၢ်တဲအီၤ ဒီးသုဝဲဒၣ်ဒုးသုဟဲဖဲလဲၣ်နီၤတဲဝဲ, တထံၣ်ဘၣ်မးသုမဲာ်သုနါ ဒီးတဲဝဲတထံၣ်ဘၣ်မးသုမဲာ်သုနါနီတဘျီတဲဝဲ. ဒ်သိးလၢဝဲဒၣ်ရဲၣ် ပဟဲလၢခူဝ့လၢဃၣ်ဃၢၤတဖျၢၣ်မး တဲဝဲမုၢ်ဂၤ, ပကဲဝဲဒၣ်လၢ အကဲဝဲဒ်သိးကစီၤပၤပျဲၢ်ဖိဘီၣ်ဖိမး, အိ ဒီးသုကဲတဲကစီၤပၤပျဲၢ်ဖိဘီၣ်ဖိဧါ, ဒီးပကဲဒၣ်ကစီၤပၤပျဲၢ်ဖိဘီၣ်ဖိ, ဒ်သိးလၢနတဲသရၣ်လၢဒွးတၢ်ဘၣ်ကါတၢ်တီန့ၣ် အိၣ်ဧါတဲဝဲမုၢ်ဂၤ, ယၤဒုးယတကျၢၤယဲၢ်ဘၣ်ဒီး အိၣ်ခိးလၢနဖါတံၢ်မ့ၢ်ဟးက့ၤနီၤ ဒီးဖါတံၢ်လဲၤဖဲလဲၣ်နၤတဲဝဲ, ဒီးနဖါတံၢ်ဒုးနီၤ လဲၤလီၤပှ့ၤဒၣ်လၢတဲဝဲဒၣ်သဝီပူၤမးနီၤ, အိၣ်တကၠိဖိန့ၣ် ဖါတံၢ်နီၤ ဝဲဟးက့ၤထီၣ်လံ, အဝဲဟးက့ၤထီၣ်က့ၤထီၣ် ဝဲကွၢ်ဒၣ်လၢနတဲဒၢးပူၤန့ၣ် အိၣ်ဒီးနတဲစီၤပၤပျဲၢ်ဖိဘီၣ်ဖိတဘျုးဂၤညါဒီး ဝဲဟးက့ၤထီၣ်ဝဲဒၣ်န့ၣ် ဒီးပှၤမုၢ်ပှၢ်ဧၢ ဒီးစီၤပၤပျဲၢ်ဖိဘီၣ်ဖိဒုးဒီး အဝဲဟဲလၢနအိၣ်ဒီးအဟဲမၤတၢ်မံၤမံၤဧါ, တဒံးဘၣ်အဂၤဘၣ်မး ဝဲဟဲဃုဝဲဒၣ်လၢ ဘၣ်ဃးလၢတရူးသရၣ်တဲဝဲ, သရၣ်လၢဒွးတၢ်ဘၣ်နီၤ ကါတၢ်တီန့ၣ် အါတဲဝဲအိၣ်ဝဲဒီးတဲဝဲဖိဒိၣ်, ဘၣ်ဃးလၢသရၣ်ဒွးတၢ်ဘၣ်ကါတၢ်တီဒုးအိၣ် ဖဲသဝီပူၤတဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, ဂ့ၤလံနီၤ မ့ၢ်အိၣ်တပှၢ်တၢၢ်ဟီဒုးနီၤ လၢခဲမုၢ်ဆ့ၣ်မး ယကဟဲကိးဒီးကစၢ်စီၤပၤနီၤ, ယကဟဲကိးဒီးကစၢ်စီၤပၤန့ၣ် ဒီးယကမၢလၢကဲဒၣ်ကစၢ်စီၤပၤဒီးဟဲဒၣ်ကစၢ်လီၤနီၤ, ဂ့ၤလံ တဘၣ်တၢ်နီတမံၤဘၣ်. ဝဲစံးဘျုးဝဲစံးဖှိၣ်ဝဲဒၣ်နတဲဖါတံၢ် ဖဲန့ၣ်ဝံၤတဘျီညါန့ၣ်နီၤ ဝဲဟးက့ၤဒၣ်န့ၣ် နတဲကစီၤပၤပျဲၢ်ဖိဘီၣ်ဖိန့ၣ်နီၤ, အဝဲဟးက့ၤဟးက့ၤဒီး ဝဲဟးက့ၤတုၤလၢနတဲ ဒ်သိးကစီၤပၤခူဝ့ၢ်န့ၣ်, ဝဲဟးက့ၤတုၤလၢကစီၤပၤခူဝ့ၢ်တဘျီညါန့ၣ် ဝဲဟးက့ၤတဲပၠးတၢ်ဘၣ်ဃးလၢ နတဲကစၢ်စီၤပၤန့ၣ်နီၤ, ပှၤတမ့ၢ်ဘၣ်တဲဝဲ, အဒုးတဲဝဲကစၢ်စီၤပၤဧၢနီၤ, ပလဲၤလၢသဝီဖဲန့ၣ်တဖျၢၣ်နီၤ သရၣ်ဒုးအိၣ်တဂၤဒံးတဲဝဲ လၢခဲမုၢ်ဆ့ၣ်မးဒီး နမ့ၢ်လဲၤနီၤ လဲၤကၠိအီၤနီၤ လဲၤကၠိပှၤကညီဖဲဒူပူၤသဝီပူၤတဂၤန့ၣ်ဒီး မၢလၢဝဲလဲၤဆှၢနၤန့ၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤန့ၣ် ကတဲာ်ကတီၤထီၣ်အသးဒ်ဝံၤလံ. ဝဲကတဲာ်ဝဲကတီၤထီၣ်အသးဝံၤတဘျီညါန့ၣ်နီၤ ဝဲကိးထီၣ်ဒီးအပျဲၢ်ဖိဘီၣ်ဖိခံဂၤသၢဂၤနီၤ, အဝဲလဲၤလီၤ. အဝဲလဲၤလဲၤဒီး ဝဲလဲၤတုၤလၢနတဲလၢ ပှၤသဝီဖိတဂၤန့ၣ်အအိၣ်န့ၣ်နီၤ, ဝဲလဲၤတုၤဒၣ်လၢပှၤသဝီဖိတဂၤန့ၣ်အအိၣ်တဘျီညါန့ၣ်ဒီး ကဲ အဒုးတဲဝဲပှၤတဲဝဲ အဒုးတဲဝဲဖါတံၢ်ဧၢ ဒီးခါကန့ၣ်ဒုးနီၤ အကဲဒၣ်ဖါတံၢ်ဧၢနီၤ ခါကန့ၣ်ဒုးတဲဝဲနလဲၤဆှၢပှၤသ့လံနီၤ, ဖဲန့ၣ်ဆၢကတီၢ်န့ၣ်နီၤ ဖါတံၢ်တဂၤန့ၣ် ဝဲစံၣ်လီၤဝဲဒၣ်ဒီးတၢ်လဲၤဆှၢဝဲဒၣ်န့ၣ်, အဝဲလဲၤလဲၤဒီးဝဲလဲၤတုၤလၢနတဲသရၣ်န့ၣ်အအိၣ်န့ၣ်, တုၤလၢဝဲလဲၤတုၤလၢသရၣ်န့ၣ်အအိၣ်တဘျီညါန့ၣ်နီၤ ဝဲလဲၤထီၣ်လၢဒၢးပူၤန့ၣ်, ဝဲလဲၤထီၣ်ဝဲဒၣ်လၢဒၢးပူၤန့ၣ်ဒီး ပှၤနီၤ ဒ်သိးလၢသရၣ်ကွၢ်ကၠိဃီဒီးအ့ဟ့ဒီး ပှၤဟဲတဂၤန့ၣ်နီၤ တမ့ၢ်ပှၤကညီမုၢ်ဆ့ၣ်မုၢ်ဂီၤဘၣ်နီၤ တမ့ၢ်ပှၤယိယိဖိဘၣ်, ပှၤတဂၤန့ၣ်နီၤ ကဘၣ်မ့ၢ်လၢစီၤလိၣ်စီၤပၤလီၤနီၤ, တထံၣ်ညါန့ၣ်နီၤ ဝဲဟဲဆ့ၣ်နီၤဒၣ်ဃဲနၤ, ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲဖိဒိၣ်စီၤပၤ နဟဲလၢဖုအိၣ်တဲဝဲ, ပှၤတဒံးဘၣ်အဂၤဘၣ်ဒီးဖုဧၢ ဒီးယဆိကမိၣ်လၢ ယကမၢလၢနဒွးနကါန့ၣ် ယၤလၢနီၤ တၢ်နီတစဲးဖိဝဲနၤတဲဝဲ ဒီးဒွးဒီးဒွးယၤတဲဝဲ, ဒွးနၤမတၤဒုးဂ့ၢ်ကျိၤလဲၣ်နၤ, ဒ်သိးလၢယဖိမုၣ်တဂၤမ့ၢ်နီၤ နဒွးပၠးတထံၣ်ယဲနီၤ ယဆိကမိၣ်လၢယကဒုးအဲၣ်ညီဖိဝါလီၤဒီး ယလီၤကိးန့ၢ်ညီလၢပှၤတၢ်ကူၣ်ဘၣ်ကူၣ်သ့အိၣ်နီၤ လၢပှၤဒိၣ်လၢပှၤထီဒီး ပှၤဒီးခါကန့ၣ်ဒုးနီၤ နဒွးပၠးန့ၢ်ယၤဒုးကသ့ယဲဧါတဲဝဲ, အါ မ့ၢ်ဘၣ်ဃးလၢနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ဖုဒုးဒွးနၤသ့လီၤနီၤ, ဒ်သိးလၢဖုသးပှၢ်တဂၤန့ၣ်နီၤ အဝဲဒွးဝဲဒၣ်န့ၣ်နီၤ, အဝဲဒွးဒွးနီၤ အဝဲဖျဲးသ့နီၤ ပှၢ်နီၤ, တၢ်ဆၢထီၣ်နီၤ တဂၤဃီဒီး နတဲဖုသးပှၢ်လဲၤန့ၣ်တဂၤန့ၣ်လီၤနီၤ, ဝဲဒွးဒွးဒီးသဝီဒီး တၢ်ထီၣ်ဒီးယၤန့ၣ်နၤနီၤ ပှၢ်တၢ်ဒုးလီၤဆီရၤလဲၣ်နၤ, ကတဲပၠးကစီၤပၤခဲကီးဒုးတဲပၠးဘၣ်ကဘူၣ်ဧါနီၤ, အဝဲဒွးဒီးလၢနတဲလီၢ်ခံကတၢၢ်တဝီဒီး တုၤလၢဝဲဒွးဒီးဝဲဒၣ်လၢအလီၢ်ခံကတၢၢ်တဝီဒီးန့ၣ်နီၤ တၢ် ဒ်သိးလၢ နတဲဒ်သိးလၢအတၢ်ဒွးန့ၣ်နီၤ တၢ်ထီၣ်ဒီးလီၢ်လီၤနီၤ ပှၢ်တထံၣ်ညါန့ၣ်နီၤ, ပှၢ်တဲဝဲဖိဒိၣ်ကစၢ်စီၤပၤဧၢနီၤ မၤတသ့မၤတဘၣ်ဘၣ်, ဘၣ်ဒီးနၤရၤဒီးနီၤ ဒ်သိးလၢနဖိမုၣ်န့ၣ်နီၤ ဝဲတကြၢးဝဲတၢ်ဘၣ်လၢစီၤပၤဖိခွါဘၣ် ဒီးသထ့ဖိခွါဘၣ်နီၤ ယဆိကမိၣ်န့ၣ်နီၤ, ဒ်သိးလၢဖုန့ၣ်နီၤ ဒွးန့ၢ်ဘၣ်ဃးလၢနတၢ်ဒွးဒုးသၢဝီညါ, ဖုဒွးသၢဝီန့ၣ် တၢ်ဒွးန့ၣ်ထီၣ်ညီတထံၣ်လီၢ်လီၢ်နီၤ တထံၣ်လီၢ်လီၢ်ခိၣ်ဃိန့ၣ်ဒုးနီၤ, ဒ်သိးလၢနဖိမုၣ်တဂၤန့ၣ် ဒီးဝဲကြၢးဘၣ်ဝဲတၢ်ဘၣ်လၢနတဲပှၤဖှီၣ်ဖိနီၤ ပှၤယာ်ဖိဒ်သိးလၢနတဲဖိၣ်ဃဲနီၤ, လၢမိၢ်တအိၣ်ဘၣ်နီၤ ပၢ်တအိၣ်ဘၣ်တဂၤန့ၣ်လီၤ တဲဝဲ. တထံၣ်ညါဒီးကစီၤပၤန့ၣ်နီၤ ပှၤသူၣ်ဘၣ်ဒိသးဘၣ်ဒိ, ဒီးတဲဝဲမ့ၢ်ဝဲလဲၣ်နၤဖုတဲဝဲ မ့ၢ်တဲဝဲ တမ့ၢ်လၢဖုဒွးလံၣ်ဖုဒွးလီဘၣ်, ဒီးလၢအပူၤကွံာ်န့ၣ် ဒီးနတဲနဟဲဒွးန့ၣ်မး, ဒ်သိးလၢဖုတဂၤန့ၣ်မး အဝဲတဲတၢ်မး ဖိသၣ်ယၤလဲၣ်နၤတဲဝဲ မ့ၢ်ဘၣ်ဃးလၢဖုတဂၤန့ၣ် ဒီးအဝဲတဲဒီးယၤကၢ်န့ၣ်, အခိၣ်ဃိန့ၣ်နီၤ ယတယာ်တၢ်ခိၣ်တၢ်ခံတဘၣ်လၢၤဘၣ်တဲဝဲ, အဒ်သိးသိးလီၤတဲဝဲ အဒ်တဲဝဲ ဖိဒိၣ်ကစၢ်စီၤပၤဧၢနီၤ, ပှၤတထံၣ်ညါန့ၣ်ဒီးကစီၤပၤန့ၣ် အုၣ်နီၤ ဆိကမိၣ်ထီၣ်ဝဲဒီး ယဟဲဒွးသရၣ်ဒီးခံဂၤဒံးဒီးတၢ်ဒုး မ့ၢ်ယကဘၣ်ဒွးပှဲၤထီၣ်ညီသၢဂၤနီၤ, ပှၤတထံၣ်ညါန့ၣ်နီၤ အဝဲသူၣ်မုာ်ဝဲသးမုာ်ဘၣ်ဒီးနီၤ အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢနတဲလၢအမါအိၣ်န့ၣ်, တုၤလၢဝဲဟးက့ၤတုၤလၢအမါအိၣ်တဘျီညါန့ၣ်နီၤ ပှၤအမါဟဲဃီၤလၢအအိၣ်ဒီးအမါကွၢ်ဃီၤ, မဲာ်တမုာ် မဲာ်တမုာ်နါတမုာ်ဘၣ်နီၤ, တထံၣ်ညါန့ၣ်ဒီးအမါစံး, ဒီးနဘၣ်ဒိးယဲတၢ်မနုၤလဲၣ်နီၤ ပှၤဖုပှၢ်ဧၢနီၤ, ပှၤမုၣ်ပှၢ်ဧၢနီၤ ယတမိၣ်သးတဲဃုာ်လၢၤဘၣ်နီၤ, မ့ၢ်သးတၢ်ဝံသးတၢ်စိၤတဃၣ်ညါ မ့ၢ်ယမတၤဒုးအဝံလဲၣ်နီၤ, ဒီးသးဖိမုၣ်တဂၤဒီးသးဒွးသရၣ်တဂၤဒီးသရၣ်တဲယၤကၢ်န့ၣ်, သးဒွးခံဂၤဒီးသရၣ်တဲယၤကၢ်န့ၣ်နီၤ, ကဘၣ်အဲၣ်ဘၣ်လၢပှၤဖှီၣ်ဖိပှၤယာ်ဖိနီၤ အီၣ်တကူအီၣ်တလၢဘၣ်ဒ်သိးလၢဖိၣ်ဃဲန့ၣ်လီၤနီၤ. တုၤလၢအဝဲတဲထီၣ်ယၤကၢ်န့ၣ်ဝံၤတဘျီညါန့ၣ်နီၤ ပှၤအံၤနီၤ ယသူၣ်တမုာ်ဘၣ် ဒီးယသးတမုာ်ဘၣ်ဒီး ပှၤနီၤ မ့မ့ၢ်လၢအမါမၤတဘၣ်ဘၣ် တၢ်ဒုး မၤတသ့မၤတဘၣ်ဘၣ် တဲဝဲပှၤဖုပှၢ်ဧၢနီၤ, တၢ်လၢနီၤ ပဒွးဘၣ်လံနီၤ ပကဒွးပှဲၤထီၣ်သၢဂၤနီၤ, တၢ်လၢ လၢဆီန့ၣ်နီၤ ပဆီခံဖျၢၣ်တကျၢၤဘၣ် ပကဘၣ်ဆီသၢဖျၢၣ်နီၤ, သၢဂၤန့ၣ် မ့ၢ်ဝံၤအီၤဒီးဝံၤလီၤနီၤ, မ့ၢ်ဝံၤအီၤန့ၣ်ဒီးပတဒွးလၢၤဘၣ်နီၤ, ပှၤတထံၣ်ညါန့ၣ်ဒုးမၤတသ့မၤတဘၣ်လၢၤဘၣ်နီၤ, မုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤန့ၣ်နီၤ ကိးထီၣ်ဒီးအပျဲၢ်ဖိဘီၣ်ဖိဒီး လဲၤဃုညီလၢနတဲကစၢ်ဒုးတဘျီဃီလီၤနီၤ, အဲၣ်ဒိးသ့ၣ်ညါဝဲဒၣ်တၢ်ဆၢလၢအချ့တဘိခိၣ်ဃိန့ၣ်နီၤ အဝဲကိးထီၣ်လိာ်သးဒီးပျဲၢ်ဖိဒီးဘီၣ်ဖိန့ၣ်နီၤ အဝဲဒံဝဲဒၣ်န့ၣ်နီၤ, အဝဲလဲၤလဲၤဒၣ်န့ၣ်နီၤ တလၢဝံၤနတဲပှၤတဝီဖဲန့ၣ်တဖျၢၣ်လံနီၤ, တလၢဝံၤဒၣ်ပှၤတဝီဖဲန့ၣ်တဖျၢၣ်လီၤန့ၣ်နီၤ အဝဲစဲးလဲၤထီၣ်ဝဲဒၣ်န့ၣ်, အဝဲလဲၤလဲၤလဲၤတုၤဒီးဝဲလၢ နတဲပှၤတဝီလၢ အယံၤထီၣ်တဖျၢၣ်နီၤ, လဲၤတုၤဝဲဒၣ်လၢပှၤတဝီအယံၤထီၣ်တဖျၢၣ်တဘျီညါန့ၣ်နီၤ အဝဲစံၣ်လီၤဝဲဒၣ်နီၤ, ဝဲဟးကးဝဲဒၣ်ဘၣ်ဃးလၢ နတဲအကူအဒိမ့ၢ်ဂ့ၤနီၤ ဖိဒိၣ်ကၢ်လံၤမ့ၢ်ဂ့ၤနီၤ မုၢ်ဂၢ်ဖါတံၢ်မ့ၢ်ဂ့ၤ, ဒီးတဲဝဲတမ့ၢ်ဘၣ်ဟ့ၣ်နီၤ တဲဝဲဒိၣ်ဖုဧၢဒီး နအိၣ်ဖဲဒူပူၤတဝီပူၤဒုးနီၤ နအိၣ်ဖးယံာ်လံဧါတဲဝဲ, ဒီးတဲဝဲသးဝဲဒၣ်ဒုးသးအိၣ်ဖဲဒူပူၤတဝီပူၤဒုးဖးယံာ်လံဧါနၤတဲဝဲ, ဒီး နဲဒၣ်ဒီးနအိၣ်ဖဲလဲၣ်နၤတဲဝဲဒိၣ်ဖုဧၢ, ဒီးယဲဒၣ်ဒီးယအိၣ်ဟဲတဝီလၢ ဖးယံာ်ဖိတဖျၢၣ်ညါတဲဝဲ, ဒ်သိးလၢသးန့ၣ်မ့ၢ် သးပၢဘၣ်ဃးခူဝ့ၢ်လၢ တဲဝဲဒၣ်လၢသးကစၢ်ခူသးကစၢ်ဝ့ၢ်န့ၣ်, အခိၣ်ဃိန့ၣ် တဲဝဲခါက့ၤန့ၣ်ဒီးသးဟးဃုလၢဘၣ်ဃးလၢတရူးသရၣ်ဧါနၤတဲဝဲ, ဒီးဖဲဒူပူၤတဝီပူၤဒုးနီၤ သရၣ်တအိၣ်ယၤနၤတဲဝဲ, ဒီးမ့ၢ်ဘၣ်ဃးဖဲဒူပူၤတဝီပူၤဒုးသရၣ်အိၣ်ဝဲဒုးနီၤ, တၢ်လၢနီၤ ပအိၣ်တဝီတ အါတက့ၢ်လၢနတဲသရၣ်အိၣ်တဂၤတဂၤလီၤတဲဝဲ, ဂ့ၤလံဘၣ်ပအိၣ်ဒီးခါက့ၤန့ၣ်နီၤ, သးဟဲဒွးတရူးသရၣ်လၢဝံၤခံဂၤလံ, ယဆိကမိၣ်လၢနီၤ တလီၤတံၢ်ဒံးဘၣ်အခိၣ်ဃိ သးကဟဲဒွးက့ၤလၢဘၣ်ဃးလၢသရၣ်လၢနအိၣ်နီတဂၤမးတဲဝဲ, ဒီးခါက့ၤန့ၣ်နီၤ နလဲၤဆှၢယၤဒုးကသ့ဧါတဲဝဲ, ဒီးပလဲၤဆှၢနၤသ့ဝဲဒုးနီၤ, တထံၣ်ညါန့ၣ် ဝဲပျးထီၣ်ဝဲဒၣ်နတဲဒိၣ်ဖုခံန့ၣ်နီၤ, အဝဲလဲၤဝဲဒၣ်လီၤနီၤ, အဝဲလဲၤလဲၤဒီး ပမ့ၢ်တဲလၢအဖုန့ၣ်နီၤ, ဝဲလဲၤတုၤလၢနတဲသရၣ်အိၣ်န့ၣ်, တုၤလၢဝဲလဲၤတုၤဝဲဒၣ်လၢသရၣ်အိၣ်တဘျီညါန့ၣ် ဒီးသရၣ်စံး ဒီးတဲဝဲဖိဒိၣ်ကစၢ်စီၤပၤ, နဟဲလၢယအိၣ်ဒီးနီၤ မ့ၢ်နတၢ်ဂ့ၢ်တၢ်ကျိၤလီၤဆီအိၣ်မနုၤလဲၣ်လၢ် ပှၤတဲဝဲဖုဧၢနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤဒုးနီၤ အလီၤတိၢ်လီၤဆီဒ်သိးလၢအဃၣ်ဃၢၤဒုးတအိၣ်ဘၣ်မၢတဲဝဲ, ဘၣ်ဃးလၢတၢ်ဂ့ၢ်တၢ်ကျိၤဒီး ဒ်သိးလၢယကဟဲဒွးန့ၢ်ဝဲယဖိမုၣ်ဒီးအတၢ်ဒ်, ယဟဲဒွးဒ်ဒီး လၢသရၣ်န့ၣ်ဝံၤခံဂၤလံဒီး သရၣ်န့ၣ်ဒုးနီၤ အတၢ်ဒွးဒုးထီၣ်ဒုးတပူၤဃီတမံၤဃီဒ်သိးလိာ်သးလၢ်နၤ, ယဆိကမိၣ်လၢနဲဒၣ်တဂၤဒီး ယကမၢလၢနဟဲဒွးပယၤတထံၣ်တဲဝဲ ဒီး မ့တမံၤမ့တမံၤန့ၣ်နီၤ ခါက့ၤန့ၣ်ဒုးတဲဝဲဖုဒုးကစးထီၣ်ဒွးန့ၢ်နတၢ်လီၤနီၤ. ပှၤဖဲန့ၣ်ဆၢကတီၢ်န့ၣ် ကစီၤပၤန့ၣ် တီၢ်လီၤဝဲဒၣ်ပှဲၤဒုးဝံၤလၢာ်လံနီၤ. တုၤလၢတီၢ်လီၤပှဲၤဝံၤလၢာ်တဘျီညါန့ၣ် ဒ်သိးလၢနတဲဖုသရၣ်ဒုးနီၤ တၢ်ဒွးန့ၢ်အီၤလံနီၤ. တၢ်ဒွးဒွးပှၢ်နီၤ တၢ်ဒွးဒုးထီၣ်ယၤန့ၣ် တဂၤဂၤတထီၣ်ယၤန့ၣ် ခံဂၤဂၤတထီၣ်ယၤန့ၣ်နီၤ. အ့ဟ့နီၤ ဝဲဒွးဒီးလၢသီတဝီနီၤ. ဝဲဒွးဒီးလၢသီတဝီဒီး တၢ်ဒွးဒုးက့ၤထီၣ်ဒီးယၤန့ၣ်နီၤ ဝဲဒွးပှဲၤထီၣ်ဝဲဒၣ်သၢဝီ. တုၤလၢဝဲဒွးပှဲၤထီၣ်သၢဝီတဘျီညါန့ၣ်ဒုးနီၤ တၢ်ဒွးန့ၣ်ဒီးတပျီ အလီၢ်တပျီဘၣ်နီၤ. ဒ်သိးလၢနတဲတၢ်ဒွးန့ၣ်ဒုး အိၣ်ညါနတဲတထံၣ်လီၤလီၤနီၤ. ပှၤဖဲန့ၣ်ဆၢကတီၢ်ဒုးမၤတသ့မၤတဘၣ်ဘၣ်တၢ်ဒုး အိၣ်လၢသးပူၤဒုးအိၣ်တသ့ဘၣ်နီၤ ကဘၣ်တဲပၠးဒ်သိးလၢကစၢ်စီၤပၤဒၣ်ဟီနီၤ. ကဲအဒုးတဲဝဲဖိဒိၣ်ကစၢ်စီၤပၤဧၢနီၤ, ခါက့ၤန့ၣ်ဒုးကတဲပၠးနၤ ဘၣ်ဃးလၢနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဲတခီတဲဝဲ မုၢ်သးကနၣ်တကဲလၢာ်လံဘၣ်တဲဝဲ. ပှၤတဲဝဲနဖိမုၣ်ဒုးနီၤ ဒ်သိးလၢနဟဲတဲမုၢ်ကီးအသိးန့ၣ်လီၤ. ပှၤတဂၤဒုးနီၤ ကအဲၣ်ဘၣ်လၢကၠီၤလိၣ်ကၠီၤပၤ သထ့ဖိခွါ ပှၤတၢ်အိၣ်ပှၤတၢ်ယၢၤနီၤ ပှၤဒိၣ်ကျိၣ်ပှၤဒိၣ်စ့ဒုးနီၤ တၢ်ကူၣ်ဘၣ်ကူၣ်သ့အိၣ်န့ၣ်နီၤ တညီဘၣ်နီၤ. တၢ်လၢနဖိမုၣ်တဂၤအံၤနီၤ ကအဲၣ်ဘၣ်ဝဲဒၣ်ဒ်သိးလၢ ပှၤဖှီၣ်သံပှၤယာ်ဂီၤနီၤ မိၢ်တအိၣ်ဘၣ် ဒီးပၢ်တအိၣ်ဘၣ် အိၣ်လၢဒဲဖိကၠီၣ်ပူၤတဖျၢၣ်တဂၤလီၤ. ကြၢးဘၣ်တၢ်ဘၣ်ဒီးနဖိမုၣ်လီၤ တဲဝဲ. ပှၤတထံၣ်ညါန့ၣ်ဒုးကစီၤပၤန့ၣ်နီၤ ပှၤတထံၣ်ညါန့ၣ်နီၤ ဝဲသူၣ်ဘၣ်ဒိဝဲသးဘၣ်ဒိ တၢ်မၤတခိၣ်ဒုးမၤဒီးဒ်လဲၣ်နၤ, ယဒွးသရၣ်ဒုးနီၤ ပှဲၤထီၣ်ညီသၢဂၤလံ, အတၢ်ဒွးဒုးဒ်သိးသိးလိာ်သးခဲလၢာ်လီၤဒီး ပှၤတထံၣ်ညါန့ၣ်ဒုး မၤတသ့မၤတဘၣ်ဘၣ်နီၤ, ဝဲစံးဘျုးဝဲစံးဖှိၣ်ဒၣ်နတဲဖါတံၢ်ဂၤန့ၣ် လၢတၢ်သူၣ်တမုာ်ဘၣ် တၢ်သးတမုာ်ဘၣ်အပူၤန့ၣ်နီၤ, ဝဲကိးထီၣ်က့ၤဒၣ်ဒီးအပျဲၢ်ဖိဒီးအဘီၣ်ဖိန့ၣ်နီၤ ဝဲဒိးထီၣ်ဝဲဒၣ်လ့ၣ်န့ၣ် ဝဲဟးက့ၤလီၤနီၤ. အဝဲဟးက့ၤဟးက့ၤန့ၣ် ဝဲဟးက့ၤတုၤလၢနတဲလၢအမါအိၣ်န့ၣ် တုၤလၢဝဲဟးက့ၤတုၤလၢအမါအိၣ်တဘျီညါန့ၣ်ဒုး ဝဲတဲပၠးဝဲဒၣ်အမါန့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ, ပှၤတဲဝဲပှၤမုၣ်ပှၢ်ဧၢ, မၤတသ့မၤတဘၣ်ဘၣ်နီၤ, ယဒွးသရၣ်ဒုးပှဲၤထီၣ်ညီသၢဂၤလံ. တုၤလၢယဒွးသရၣ်ပှဲၤထီၣ်သၢဂၤန့ၣ်နီၤ အတၢ်ပိၢ်တၢ်တဲန့ၣ်နီၤ ဒ်သိးသိးလိာ်သးကိးဒ်နီၢ်ဂၤဒဲးလီၤ. အခိၣ်ဃိန့ၣ်ဒုးနီၤ မၤတသ့မၤတဘၣ်လၢၤဘၣ်နီၤ, ဘၣ်ဃးလၢနဖိမုၣ်တဂၤဒုး ခါက့ၤန့ၣ်ဒုးနီၤ ပကဘၣ်အံးထွဲကွၢ်ထွဲအမ့ၢ်မူနီၤ, မ့ၢ်ဒီးနပျဲၢ်ဖိနဘီၣ်ဖိန့ၣ် အံးထွဲကွၢ်ထွဲအမ့ၢ်မူနီၤ, နတဘၣ်လိၣ်လၢပျဲဟးထီၣ်လၢဘၣ်ဃးလၢနူချၢဘၣ်နီၤ. တုၤလၢဝဲမ့ၢ်ဟးထီၣ်လၢနူချၢတဘျီညါန့ၣ်ဒုးနီၤ ဝဲမ့ၢ်တိၢ်လိာ်သးဒီးပှၤဖှီၣ်သံပှၤယာ်ဂီၤတၢ်န့ၣ် ဝဲန့ၣ်တမ့ၢ်လၢဝဲမၤသ့အီၣ်သ့လၢၤဘၣ် ဒီးဝဲကဖှီၣ်လီၤ ဝဲကယၤလီၤရုၢ်ရုၢ်လီၤနီၤ. ဒီးနီၤ တထံၣ်ညါန့ၣ်လၢဝဲတဲဒၣ်ဖဲန့ၣ်ဆၢကတီၢ်န့ၣ်နီၤ အဖိမုၣ်န့ၣ် ကနၣ်ဟုၣ်တၢ်ဒီးတၢ်နၢ်ဟူချုးတၢ်ယဲနီၤ. အဖိမုၣ်န့ၣ်နီၤ တထံၣ်ညါန့ၣ် ဝဲမၤသးဒ်သိးပှၤတသ့ၣ်ညါဘၣ်နီၤ ပှၤတကျၢၤဘၣ်န့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒုး အဖိမုၣ်န့ၣ်အိၣ်ဒၣ်လၢနတဲနူပူၤန့ၣ် အပျဲၢ်ဖိဘီၣ်ဖိဒီးအိၣ်ခိးကွၢ်ဟုၣ်မးမးနီၤ သးဝဲဒၣ်လၢအဖိမုၣ်ဒီးကစံၣ်ဖျိးယါနီၤ. အဖိမုၣ်န့ၣ်အိၣ်ဝဲဒၣ်ဖဲန့ၣ်ဒုးပှၤအံၤနီၤ အနံၣ်ယဲၢ်အလါအါတဘျီညါန့ၣ်နီၤ အိၣ်ဝဲဒၣ်ဒီးတကဲလၢၤဘၣ်နီၤ. တထံၣ်ညါန့ၣ် အဖိမုၣ်ဒုးဆိကမိၣ်ထီၣ်ဝဲဒၣ်တၢ်ဒုး ယကဘၣ်ဃုထီၣ်ညီကျဲတဘိဘိဧါဒီး ယမ့ၢ်တဃုထီၣ်ကျဲ ယမ့ၢ်တဃုထီၣ်ကပီၤဧါဒီးနီၤ တညီဘၣ်တၢ်ဒုးနီၤ. ပှၤလၢတၢ်တနၤန့ၣ် လၢမုၢ်နၤခီန့ၣ်နီၤ ဝဲကွၢ်ဒၣ်လၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ဝဲကွၢ်ဒၣ်လၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် မံကမၣ်ဘၣ်သးန့ၣ်နီၤ မံကမၣ်ဘၣ်သးတဘျီညါန့ၣ် တဲစီၤပၤဖိမုၣ်န့ၣ်နီၤ ဝဲဟးထီၣ်ဝဲဒၣ်ဒီး နတဲဝဲစံၣ်ဝဲဒၣ်လၢနတဲမုၢ်နၤခီန့ၣ်လီၤနီၤ. အဝဲစံၣ်စံၣ်နီၤ ဝဲဟဲစံၣ်ဒၣ်လၢနတဲပှၢ်တဘ့ၣ်န့ၣ်အပူၤန့ၣ်နီၤ. တၢ်လၢပှၢ်တဘ့ၣ်န့ၣ်အပူၤဟီန့ၣ် တဘူးတယံၤဒီးနတဲဒီးအပၢ်ခူပၢ်ဝ့ၢ်ယဲၢ်ဘၣ်နီၤ. ဘၣ်ဃးလၢပှၢ်တဘ့ၣ်န့ၣ်ဟီန့ၣ် ကဲဒၣ်အပၢ်န့ၣ်နီၤ ဝဲတၢ်ဂၤတၢ်ဖိတၢ်လံၤနီၤ ကယဲၢ်မ့ၢ်သ့ၣ်ဖိဝၣ်ဖိ စီၤပၤဝဲတၢ်ပာ်တၢ်တကွဲးန့ၣ်နီၤ ပှၤလဲၤမၤတဘူၣ်ဘၣ်နီၤ. ပှၤတထံၣ်ညါန့ၣ်နီၤ ဝဲလဲၤအိၣ်ဒၣ်ဖဲန့ၣ်နီၤ ဝဲလဲၤတုၤအီၤဒီး မုၢ်တတဝါဒိၣ်ဒိၣ်ဒံးဘၣ်. ဝဲမံဝဲဒၣ်ဖဲန့ၣ် ဝဲမံမံလၢမုၢ်ဝါထီၣ်တဘျီညါန့ၣ် ဘၣ်ဃးလၢပှၢ်တဘ့ၣ်န့ၣ် ဒုးထိၣ်ဖိအလံၣ်ဖိနီၤ ပှၢ်နတဲပှ့ၤသီၣ်ဒီးမုာ်သယုၢ်ယါနီၤ. လၢဝဲနီၢ်သးတဘျီညါန့ၣ် တၢ်ဒုးနီၤ ဆိကမိၣ်ထီၣ်ဝဲဒၣ်ဒုး မ့ၢ်ယကဘၣ်လဲၤဖဲလဲၣ် ဒီးယကဘၣ်က့ၤဖဲလဲၣ်န့ၣ်နီၤ. စီၤပၤဖိမုၣ်န့ၣ်နီၤ ဆိကမိၣ်ဒၣ်ဒုးနီၤ တဘၣ်လၢၤဘၣ်ဒီးတၢ်ဒုး ပှၤဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ထိၣ်ဖိအိၣ်တဘ့ၣ်ယဲနီၤ ထိၣ်ဖိတဘ့ၣ်န့ၣ် တဘ့ၣ်ဃီလၢဝဲ နတဲကၠီဖှိၣ်ဃဲထိၣ်ဖိမၤစၢၤလၢညါန့ၣ် ဝဲကွၢ်လီၤဝဲဒၣ်ဒီးစီၤပၤဖိမုၣ်တဂၤန့ၣ်နီၤ. ဝဲကွၢ်လီၤဝဲဒၣ်ဒီးစီၤပၤဖိမုၣ်တဂၤန့ၣ်နီၤ ဝဲသူၣ်ကညီၤဝဲသးကညီၤဘၣ်ဝဲဒၣ်ယဲနီၤ ဝဲသူၣ်ကညီၤဘၣ်ဝဲဒၣ် ဝဲသးကညီၤဘၣ်ဝဲဒၣ်ခိၣ်ဃိန့ၣ်နီၤ ထိၣ်ဖိတဘ့ၣ်န့ၣ်နီၤ မ့ၢ်ထိၣ်ဖိလၢအသူအပိနီၤ မ့ၢ်ထိၣ်ဖိလၢအသူအပိခိၣ်ဃိန့ၣ်နီၤ ဝဲမၤကဲထီၣ်ဝဲဒၣ်ဘၣ်ဃးလၢနတဲ ကစီၤပၤဖိမုၣ်တဂၤန့ၣ်နီၤ ဝဲမၤကဲထီၣ်ဝဲဒၣ်လၢနတဲညၣ်ဖိတဘိနီၤ. ညၣ်ဖိတဘိန့ၣ်နီၤ လီၤအဲၣ်လီၤကွံနီၤ ပှၤအံၤနီၤ ကတြ့ၣ်ကတြိၤဒုးဂ့ၤမးနၤနီၤ. တထံၣ်ညါန့ၣ်နီၤ ဝဲမၤကဲထီၣ်ဝဲဒၣ်လၢညၣ်ဖိတဘိန့ၣ်နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲလဲၤပာ်လီၤဝဲဒၣ်လၢနတဲထံကျိတဘိန့ၣ်အပူၤန့ၣ်နီၤ ဝဲပာ်လီၤဝဲဒၣ်ဖဲန့ၣ်ဝံၤတဘျီညါနီၤ ထိၣ်တဘ့ၣ်န့ၣ်နီၤ ဝဲဟးက့ၤယူၤဝဲဒၣ်လီၤနီၤ. လၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ စီၤပၤန့ၣ်နီၤ ပှၤတထံၣ်ညါန့ၣ်ဒီးအပျဲၢ်ဖိဘီၣ်ဖိန့ၣ် လဲၤကုၢ်ထီၣ်ဝဲဒၣ်လၢနတဲအဖိမုၣ်ဒီးကိးပူၤန့ၣ် လဲၤကုၢ်ထီၣ်ဝဲဒၣ်လၢအဖိမုၣ်ဒီးကိးပူၤတဘျီညါန့ၣ်နီၤ ပှၤကုၢ်ထီၣ်ဝဲဒၣ်ခရါန့ၣ်နီၤ တထံၣ်အဖိမုၣ်လၢၤဘၣ်နီၤ. ဟ့ၣ်ဟ့ၣ်န့ၣ်နီၤ ဆိကမိၣ်ထီၣ်ဝဲဒၣ်ဒီးအဖိမုၣ်ဒီး ဒ်လဲၣ်ဖဲလဲၣ်နၤ ပျဲၢ်ဖိဘီၣ်ဖိဒီး ယမၢလီၤသုဒီး အံးထွဲကွၢ်ထွဲန့ၢ်ယဖိမုၣ်မ့ၢ်ဂ့ၤန့ၣ်နီၤ ခါကန့ၣ်ဒုးနီၤ ယဖိမုၣ်ဒီးဒ်လဲၣ်အိၣ်ဖဲလဲၣ်နၤ. ပှၤမၢဝဲအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ဟးလူၤဃုဝဲဒၣ်န့ၣ်နီၤ ဟးလူၤဃုဒီးလူၤဃု လူၤဃုဒီးလူၤဃုနီၤ ဟးလူၤဃုဒၣ်နီၤ ဃုဝဲဒၣ်တဘၣ်လၢၤဘၣ်နီၤ ဖဲဒူပူၤဝီပူၤ ပှၤတထံၣ်ညါန့ၣ် တယာ်ဝဲဒၣ်တဘၣ်လၢၤဘၣ်နီၤ စီၤပၤန့ၣ်နီၤ ပှၤတထံၣ်ညါန့ၣ်နီၤ ဆိကမိၣ်ဒၣ်ဒီးတမုာ်လၢၤဘၣ်နီၤ. ဒ်သိးလၢနတဲတၢ်တနံၤန့ၣ်နီၤ ဖိၣ်ဃဲန့ၣ်နီၤ ဘၣ်ဒီးလၢနတဲဝဲလဲၤဃုဒီးတၢ်ဒိးတၢ်လၣ်န့ၣ်နီၤ ဝဲလဲၤဃုဒီးတၢ်ဒိးတၢ်လၣ်န့ၣ်နီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤခီဘၣ်ဒၣ်လၢနတဲထံဖိကျိန့ၣ်တဘိနီၤ ဝဲဟးက့ၤဝဲဒၣ်ဖဲထံကျိတဘိန့ၣ်အပူၤဒီး ဝဲကွၢ်လီၤဝဲဒၣ်ဒီးအ့ၣ် ဝဲထံၣ်ဝဲဒၣ်လၢညၣ်ဖိတဘ့ၣ်, ဝဲထံၣ်ဝဲဒၣ်လၢညၣ်ဖိတဘ့ၣ်န့ၣ်ဒီး ညၣ်ဖိတဘ့ၣ်နီၤ ဝဲကွၢ်န့ၣ်နီၤ ပှၤဒိၣ်တၢ်ဒုးဂ့ၤသံဝါဂီၤနီၤ ညၣ်ဖိတဘ့ၣ်, ပှၤဒ်သိးလၢဖိၣ်ဃဲထိၣ်ဖိကွၢ်လီၤဝဲဒၣ်န့ၣ် အဲၣ်ဒိးဘုၣ်ဝဲဒၣ်နီၤ, တထံၣ်ညါန့ၣ် တဲဝဲသးမ့ၢ်တက့ၤကၠီၤဘၣ်လံနီၤ ခဲကိာ်ဒိၣ်နီၤ ပှၤဒူဖိပှၤတဝီဖိ မ့ၢ်ဟဲခီဘၣ်လိာ်ထံကျိဖဲတဘိန့ၣ်ဒီး မ့ၢ်ထံၣ်ဝဲဒၣ်ဒီးကဖီအီၣ်ဝဲဒၣ်ဒီး ကက့ၤဖီ မ့ၢ်ဖီအီၣ်ဝဲဒၣ်ဒီးနီၤ ကက့ၤဖီအီၣ်ဝဲဒၣ်လီၤနီၤ. တထံၣ်ညါန့ၣ် ဝဲဟံးထီၣ်ဝဲဒၣ်ဒီး ဝဲပၢနုာ်ဒၣ်လၢအကုပူၤတဃဲနီၤ, ဝဲပၢနုာ်ဝဲဒၣ်လၢအကုပူၤဝံၤတဘျီညါန့ၣ်နီၤ ဝဲဟးက့ၤဒၣ်လၢနတဲအဒဲန့ၣ်နီၤ, ဝဲဟးက့ၤတုၤလၢအဒဲတဘျီညါန့ၣ်နီၤ ဝဲမၤန့ၢ်ဝဲဒၣ်အလီၢ်တကးနၤနီၤ, ဝဲမၤန့ၢ်ဝဲဒၣ်အလီၢ်န့ၣ်ဒီး ဝဲလူလီၤန့ၢ်ဝဲဒၣ်ဒီးထံတကဲနီၤ, ဝဲပာ်တၢ်လၢထံကျါန့ၣ်နီၤ ဝဲကးပၢဒၣ်ခိၣ်ဖဲန့ၣ်တဃဲနီၤ. ဖဲန့ၣ်ဆၢကတီၢ်န့ၣ် မ့မ့ၢ်လၢဖိၣ်ဃဲအီၤဒုနီၤ ဝဲဃ့ကဒိၣ်ထီၣ်ဝဲဒၣ်နတဲအတၢ်ဒိးန့ၣ်, ဝဲဃ့ကဒိၣ်ထီၣ်ဝဲဒၣ်တၢ်ဒိးဝံၤလၢာ်တဘျီညါန့ၣ်ဒီး ဝဲလဲၤလီၤလၢနတဲဒူပူၤတဝီပူၤန့ၣ်, ဝဲလဲၤလီၤလၢဒူပူၤတဝီပူၤန့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒီး ဝဲလဲၤဆါဝဲဒၣ်ဘၣ်ဃးလၢတၢ်ဒိးတၢ်လၣ်န့ၣ်နီၤ, ဝဲလဲၤဆါဝဲဒၣ်တၢ်ဒိးတၢ်လၣ်ဒီး ပှၤဒူဖိပှၤတဝီဖိတဲအီၤဒီး ဖိဒိၣ်ဖိၣ်ဃဲဒီး တၢ်တတီၤညါတထံၣ်နဟဲဆါတၢ်ဒိးတၢ်လၣ်အါအါလဲၣ်နၤတဲဝဲ, ဒီးတၢ်တတီၤညါဒီး ယတဟဲဘၣ်ဒီးတၢ်ပှၤအံၤ ယအိၣ်ဘၣ်န့ၣ်တၢ်ကၢၣ်တၢ်ကျူထီၣ်ယသး ယအိၣ်မးလၢဒဲယါန့ၣ် ဒီဒီနံၤမးတဲဝဲ, အကန့ၣ်ဟီတဲဝဲ ဖိဒိၣ်ဖိၣ်ဃဲ ကန့ၣ်မးတဲဝဲ အဒုးတဒံးဘၣ်ဂၤဘၣ်တဲဝဲ ဖိဒိၣ်ဖိၣ်ဃဲ, ခါကန့ၣ်န့ၣ်နီၤ ဒ်သိးလၢစီၤပၤဖိမုၣ်တၢ်န့ၣ်မး အတၢ်လီၤမၢ်တဲဝဲ, အတၢ်လဲၤအိၣ်က့ၤအိၣ်ဖဲလဲၣ်နီၤ ကစၢ်ဒုးတယာ်ဝဲဒၣ်တဘၣ်ဘၣ်တဲဝဲ, အ့ဟ့ဒီးတၢ်လီၤမၢ်စ့လီၤတဲဝဲ, တၢ်လီၤမၢ်န့ၣ်န့ၢ်တဘျုးသီလံတဲဝဲ, ဒီးမ့ၢ်အလဲၤအိၣ်ဘၣ်လၢ ဒ်သိးလၢ မ့ၢ်အလဲၤအိၣ်ဘၣ်လၢနဒဲဒ်သိးလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဟီ, အါဒီးယဘၣ်ထံၣ်လဲၣ်နီၤ လၢယဒဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုးတဲဝဲဒီး ယတထံၣ်ဘၣ်တဲဝဲ, ဘၣ်ဒီးအတလဲၤအိၣ်ဖဲန့ၣ်ဘၣ်, ဘၣ်တၢ်နီတမံၤတဲဝဲ အဲၣ်ဒိးစးပၠးကွၢ်နၤယါန့ၣ်တၢ်လီၤနီၤ. ပှၤတထံၣ်ညါန့ၣ် ဖိၣ်ဃဲဝဲဆါဒၣ်ဝံၤလၢတဘျီညါန့ၣ်နီၤ, အဝဲဃၣ်ခိၣ်န့ၣ် ဝဲဟးက့ၤလီၤ အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢနတဲအဒဲန့ၣ် ဟးက့ၤတုၤလၢအဒဲန့ၣ်နီၤ ပှၤတထံၣ်ညါန့ၣ် ဘၣ်ဃးလၢညၣ်ဖိတဘ့ၣ်နီၤ, ဝဲအံးဆွဲဝဲကွၢ်ဆွဲဒၣ်ဂ့ၤမး ဒုးအီၣ်ဝဲဒၣ်ဒီးမ့ၤဖှံမ့ၤဖိနီၤ, အဝဲကွၢ်ဆွဲဒၣ်ဒီးနတဲမုၢ်မုၢ်နီၢ်နီၢ်လီၤနီၤ. ပှၤဖဲတၢ်တသီတၢ်ခံသီတီၢ်ပူၤနီၤ, ဖိၣ်ဃဲန့ၣ်နီၤ ဝဲတလဲၤဃုတၢ်ဒိးတၢ်လၣ်လၢၤဘၣ်နီၤ, ဒ်သိးလၢတၢ်ကၢၣ်တၢ်ကျူထီၣ်သးနီၤ တုၤလၢဝဲထံၣ်ဘၣ်ဝဲဒၣ် ညၣ်ဖိတဘ့ၣ်န့ၣ်နီၤ ဝဲဟးဖးဝဲဒၣ်တမုာ်လၢၤဘၣ်နီၤ. နတဲတနံၤနံၤဒီးကွၢ်လီၤဒီးညၣ်ဖိတဘ့ၣ်န့ၣ် ခံနံၤနံၤဒီးကွၢ်လီၤဒီးညၣ်ဖိတဘ့ၣ်န့ၣ်နီၤ, ခံသီသၢသီမး နတဲဖိၣ်ဃဲန့ၣ်နီၤ ဝဲလဲၤလီၤဆါတၢ်တဘျီနီၤ. ပှၤတထံၣ်ညါဒီးပှၤဒူဖိပှၤတဝီဖိနီၤ တၢ်လီၤကမၢတၢ်လီၤကမၣ်ဘၣ်ယဲနီၤ, အ့ဟ့ဒီးကလဲၣ်ခီလဲၣ်နၤတဲဝဲ, ဖိၣ်ဃဲတၢ်ဒီးလၢညါန့ၣ်နီၤ ဟဲဆါတၢ်ဒုးနီၤ တနံၤတဘျီ တနံၤတဘျီကိးမုၢ်နံၤဒီး ဒီးတၢ်တဘျီညါန့ၣ် ယံာ်ယံာ်မးဟဲက့ၤတဘျီ ယံာ်ယံာ်မးဟဲက့ၤတဘျီဒီး ပတအီၣ်ဘၣ်တၢ်ဒိးတၢ်လၣ်တၢ်သူတၢ်သၣ်လဲၣ်လဲၣ်နၤ. ပှၤဖဲန့ၣ်ဆၢကတီၢ်ဒီးပှၤဒူဖိပှၤတဝီဖိသ့ၣ်တဖၣ်တဲလိာ်သးကဲ, ဒီးပကလဲၤကွၢ်ကၠူၣ်ပၠးတထံၣ်နၤ ဖိၣ်ဃဲဒၣ် အိၣ်ဒီးမ့ၢ်အမၤကယဲၢ်တၢ်မနုၤဒီး တထံၣ်လၢအမၤအီၣ်ခုးမၤအီၣ်သံၣ်ယဲၢ်ဘၣ်, တထံၣ်လီၤလၢအဟဲဆါတၢ်ဒိးတၢ်လၣ်ယဲၢ်ဘၣ်နီၤ. ပှၤဒူဖိပှၤတဝီဖိန့ၣ် ပာ်ဖှိၣ်ထီၣ်လီၤအသးဒီးနီၤ အဝဲလဲၤဝဲဒၣ်လီၤ. အဝဲလဲၤဒၣ်တုၤလၢ နတဲဖိၣ်ဃဲအိၣ်န့ၣ် ဒီးလဲၤကးဝဲတမ့ၢ်ဘၣ်ယဲနၤ ဖိဒိၣ်ဖိၣ်ဃဲ, ဒီးတၢ်တတီၤညါတထံၣ်လၢနဟးဆါတၢ် ဘၣ်ဃးလၢတၢ်ဒိးတၢ်လၣ်တၢ်သူတၢ်သၣ်လဲၣ်လဲၣ်နၤတဲဝဲ. ဒီးတတီၤညါန့ၣ် တဲဝဲသးတဟးဆါလၢၤဘၣ်ဒီးနီၤ, သးတချုးသးတဒၣ်ယဲၢ်ဘၣ် တဲဝဲ သးဘၣ်အံးဆွဲကွၢ်ဆွဲလၢသးညၣ်ဖိတဘ့ၣ်. အါ နပျုၢ်တဲဝဲ ဖိဒိၣ်ဖိၣ်ဃဲ နမၤန့ၢ်ညၣ်ဖိတဘ့ၣ် တမ့ၢ်လၢလုၢ်အီၣ်နၤပှဲၤဘၣ် တဲဝဲ ဖီကွံာ်, အဖီသးတိၤဝဲလဲၣ်နၤ တဲဝဲ သးညၣ်ဖိတဘ့ၣ်ဒီး သးအဲၣ်ဒိးကတၢၢ်လီၤ တဲဝဲ. ပှၤတထံၣ်ညါန့ၣ် ပှၤဒူဖိပှၤတဝီဖိန့ၣ်နီၤ တတဲဃုာ်တတဲဂီၢ်လၢၤဘၣ်. ပှၤဒူဖိပှၤတဝီဖိတတဲဃုာ်တတဲဂီၢ်လၢၤဘၣ်အီၤန့ၣ်နီၤ ပှၤဒူဖိပှၤတဝီဖိန့ၣ်ဟးက့ၤဝဲဒၣ်လံနီၤ. ဝဲဘုၣ်ဝဲဒၣ်ဒီးညၣ်တဘ့ၣ်န့ၣ်နီၤ ဘုၣ်ဝဲဒၣ်ယံာ်ထီၣ်ယံာ်ထီၣ်န့ၣ်နီၤ ဒ်သိးလၢပှၤဒူဖိပှၤတဝီဖိတဲအသး, ပှၤဖိၣ်ဃဲတဂၤဒုးဘၣ်ဒီးဒုး တမ့ၢ်လၢအဖံးတၢ်မၤတၢ်မုာ်လၢၤဘၣ် တဲဝဲတဘျီညါ အိၣ်ဒီးကကွၢ်လီၤဝဲဒၣ်ဒီးအညၣ်တဘ့ၣ်န့ၣ်လီၤ. ပှၤတဂၤဒုးမ့ၢ်ခိၣ်နူာ်တမၤလၢၤဘၣ်ဟီနီၤ ပှၤတဲအါထီၣ်အါထီၣ်နီၤ ဒ်သိးလၢနတဲတၢ်တနံၤနီၤ ဘၣ်ဒီးလၢနတဲကစီၤပၤပျဲၢ်ဖိဘီၣ်ဖိန့ၣ်ဟဲလီၤယဲနီၤ ဘၣ်ဒီးလၢကစီၤပၤပျဲၢ်ဖိဘီၣ်ဖိဟဲလီၤတဘျီညါန့ၣ်ဒီး ပှၤဟးတဲဟးတဲနီၤ ဝဲဃုထီၣ်ညီလၢနတဲကစီၤပၤပျဲၢ်ဖိဘီၣ်ဖိနၢ်ပူၤယဲနီၤ ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိန့ၣ် ဝဲလဲၤကးလီၤ. ဒီးတဲဝဲမုၢ်ကီးဒိၣ်ဖု ဒီးသုတဲဝဲမတၤဒုလဲၣ်နီၤ ဖိၣ်ဃဲဒၣ်န့ၣ် အဘၣ်မနုၤလဲၣ် နတဲမုၢ်ကီး ယကနၣ်သီၣ်တစ့လဲၣ်နၤတဲဝဲ. တၢ်လၢဖိၣ်ဃဲဒၣ်မး တဲဝဲဒိၣ်ဖုဧၢ, လၢညါလၢဖံးတၢ်မၤတၢ်တမုာ်တပှၢ်နီၤ ဟဲဆါတၢ်ဒိးတၢ်လၣ်နီၤ တုၤမ့ၢ်လၢနီၤ အဝဲန့ၢ်ထီၣ်ဝဲဒၣ်ဒီးအညၣ်ဖိတဘ့ၣ်န့ၣ်တဘျီညါန့ၣ်ဒုး အဝဲတဟဲဆါဘၣ်ဃးလၢနီၤ တၢ်ဒိးတၢ်လၣ်လၢၤဘၣ် ဒီးအဝဲအိၣ်ဒီးအဝဲကွၢ်လီၤက့ၤဝဲဒၣ်ဒီးအညၣ်တဘိန့ၣ်တဲဝဲ. ပှၤတထံၣ်ညါန့ၣ်ဒီးကစီၤပၤပျဲၢ်ဖိဘီၣ်ဖိနီၤ ပှၤလီၤဘၣ်သူၣ်လီၤဘၣ်သးတမုာ်ဘၣ်နီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ် အတၢ်တဲဒၣ်န့ၣ် တထံၣ်ညါန့ၣ် ဝဲဟးက့ၤဒၣ်လၢနတဲကစၢ်စီၤပၤအိၣ်န့ၣ်နီၤ. ဝဲဟးက့ၤဝဲဒၣ်လၢကစၢ်စီၤပၤအိၣ်တဘျီညါန့ၣ်ဒီး ဝဲတဲပၠးဝဲဘၣ်ဃးလၢနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ တဲဝဲကစၢ်စီၤပၤဧၢနီၤ ခါကန့ၣ်ဒုးနီၤ တၢ်လီၤတိၢ်တၢ်လီၤဆီကဲထီၣ်သးတမံၤမံၤဃီဧါ တဲဝဲ. ဖိၣ်ဃဲဒၣ်န့ၣ်နီၤ ဝဲဘုၣ်ဝဲဒၣ်ဒီးညၣ်တဘ့ၣ်န့ၣ်နီၤ အဝဲဃ့တချုးလၢၤဘၣ် ဒီးဝဲဟးတချုးလၢၤဘၣ် အဝဲတဖံးတၢ်လၢၤဘၣ် ဒီးအဝဲတမၤတၢ်လၢၤဘၣ် ဒီးအဝဲအိၣ်ဒီးအဝဲကွၢ်လီၤက့ၤဝဲဒၣ်ဒီးညၣ်တဘ့ၣ်န့ၣ် တဲဝဲ. မ့ၢ်ကန့ၣ်ခီဧါ မ့ၢ်တၢ်တဘၣ်တၢ်တပူၤဘၣ်တလိၣ်လိၣ်ဟီဧါ. ကဲ ပျဲၢ်ဖိဘီၣ်ဖိ လၢဂီၤန့ၣ်နီၤ လဲၤဖီၣ်န့ၢ်ယၤလၢဖိၣ်ဃဲဒၣ်န့ၣ် ဟးက့ၤကိးန့ၢ်ယၤလံ တဲဝဲ. သုလဲၤကိးမ့ၢ်တန့ၢ်ဘၣ်န့ၣ်ဒီး ယမ့ၢ်လဲၤလီၤအိၣ်ဒုးနီၤ အဝဲသံတၢ်အီၤနီၤ. ပှၤတထံၣ်ညါန့ၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤပျဲၢ်ဖိဘီၣ်ဖိမိၢ်ကၠံမးယၤန့ၣ်နီၤ ဟးထီၣ်ဝဲဒၣ်နီၤ လဲၤလီၤကိးဝဲဒၣ်ဒီးပှၤတဝီဖိနီၤ ခံဂၤသၢဂၤယဲနီၤ. လဲၤလီၤကိးဝဲဒၣ်ဒီးပှၤတဝီဖိခံဂၤသၢဂၤန့ၣ်နီၤ ဝဲဟဲဝဲဒၣ်လီၤ. အဝဲဟဲဟဲန့ၣ်နီၤ ဝဲဟဲတုၤလၢနတဲဖိၣ်ဃဲအိၣ်န့ၣ် တုၤလၢဝဲဟဲတုၤလၢဖိၣ်ဃဲအိၣ်တဘျီညါဒီး ဟဲကိးဝဲ ဝ့ၢ်ဖိဒိၣ်ဖိၣ်ဃဲ ဝ့ၢ်ဖိဒိၣ်ဖိၣ်ဃဲ ဟၢ တဘၣ်လီၤတဲဝဲဖါတံၢ်, ဒီးသုဟဲမၤဒိၣ်ဒုၣ်ဒီးထွဲဒီး သုဟဲမၤယံာ်မတၤဒုလဲၣ်နၤတဲဝဲ. အါ တဲဝဲ ဟဲမၤမတၤဒုမတၤဒုလဲၣ်ဒုးသ့ၣ်ညါဘၣ်တဲဝဲ. ခါကန့ၣ်န့ၣ်နီၤ ကစၢ်စီၤပၤဒုးကိးနၤနီၤ မ့ၢ်နလဲၤလၢအအိၣ်နီတဘျးဖိတဲဝဲ. ဒီးယတမၤကမၣ်ဘၣ်ကစၢ်စီၤပၤတၢ်ကမၣ်နီတမံၤဒီး အါ တဲဝဲ သးလဲၤတမုာ်ဘၣ်, ကစီၤပၤန့ၣ်ဒီး မ့ၢ်လိၣ်ဘၣ်ယၤဒီး မ့ၢ်ဟဲလၢယအိၣ်မးတဲဝဲ. ပှၤတထံၣ်ညါန့ၣ်နီၤ ပှၤဟဲကွဲဒ်သိးလၢဖိၣ်ဃဲထိၣ်ဖိန့ၣ်နီၤ ပှၤဟဲကွဲတန့ၢ်ဘၣ်နီၤ. ပှၤဟဲကွဲတန့ၢ်ဘၣ်တဘျီညါန့ၣ်ဒီး ပှၤဟးက့ၤလီၤ. ပှၤဟးက့ၤဟးက့ၤနီၤ ပှၤဟးက့ၤတုၤလၢနတဲကစၢ်စီၤပၤအိၣ်န့ၣ်နီၤ. တုၤလၢပှၤဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ်နီၤ ပှၤတဲဘၣ်ဘၣ်ဃးလၢနတဲကစၢ်စီၤပၤလံနီၤ. ပှၤတဲဝဲ မၤတဘၣ်ဘၣ် တဲဝဲကစၢ်စီၤပၤဧၢနီၤ, ဘၣ်ဃးလၢဖိၣ်ဃဲဒၣ်ဒီးနီၤ နတဲဒၣ်ဒီးနၢ်ပူၤနၢ်တ့တအိၣ်ဘၣ်, မၢဟးက့ၤပၠးခံဒီး မၢတန့ၢ်ဘၣ်တဲဝဲ. ဂ့ၤလံတဲဝဲ, နမၢမ့ၢ်တန့ၢ်ဘၣ် လၢခဲမုၢ်ဆ့ၣ်မး ယကလဲၤလၢကဒါလၢယကစၢ်ဒံး, မၤတထံၣ်ဖိၣ်ဃဲဒီးနီၤ ဖိးသံယၤဂီၤဒီးနီၤ ပှၤကိးဒီးပၠးထီၣ်ဝဲခံမး, ပှၤကိးဒီးတပၠးထီၣ်ဝဲခံ အဲၣ်ဒိးမၤက့ၢ်နူ အဲၣ်ဒိးမၤက့ၢ်နၤ မၤတၢ်ဝဲနီၤ. ပှၤမုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤန့ၣ် ဝဲကျ့ထီၣ်ဒီးနးဖးထီတဘ့ၣ်နီၤ. ဝဲကျ့ထီၣ်ဒီးနးဖးထီတဘ့ၣ်န့ၣ် ကျ့ဒၣ်လၢ April လီၤနီၤ. နးဖးထီတဘ့ၣ်န့ၣ် ဝဲန့ၣ်နီၤ မ့တမ့ၢ်လၢဖိၣ်ဃဲအဂီၢ်ဘၣ်နီၤ ကဘၣ်မ့ၢ်လၢညၣ်ဖိတဘ့ၣ်န့ၣ်အဂီၢ်လီၤနီၤ. ကဲ ပျဲၢ်ဖိဘီၣ်ဖိ လဲၤတခီတဲဝဲ. ပှၤခါကန့ၣ်နီၤ ပတမၤယံာ်နီၤ ပတမၤနီၣ်တၢ်ဆၢကတီၢ်လၢၤဘၣ်နီၤ. ဝဲလဲၤလဲၤန့ၣ် ဝဲလီၤတုၤဒၣ်လၢနတဲဒူဖိတဝီပူၤန့ၣ် ဝဲကိးထီၣ်ဝဲဒၣ်ဒီးနတဲပှၤဒူဖိပှၤတဝီဖိယဲနီၤ. ဝဲကိးထီၣ်ဝဲဒၣ်ဒီးပှၤဒူဖိပှၤတဝီဖိဝံၤတဘျီညါန့ၣ်နီၤ ဝဲလဲၤဝဲဒၣ်န့ၣ်, ဝဲလဲၤလဲၤတုၤလၢနတဲဖိၣ်ဃဲအိၣ်တၢ်လီၢ်တၢ်ကျဲန့ၣ်နီၤ, ဝဲလဲၤကိးဝဲ ဝ့ၢ်ဖိဒိၣ်ဖိၣ်ဃဲ, ဝ့ၢ်ဖိဒိၣ်ဖိၣ်ဃဲ, ဟၢ တဘၣ်လီၤဖါတံၢ်တဲဝဲ. ပှၤနဟဲကိးဒၣ်သ့ၣ်ဖုးသံပျီၢ်ဂီၤမးလၢဒီး, အါ တဲဝဲ ဘၣ်လိၣ်ဖုးသံပျီၢ်ဂီၤဘၣ်, နၤဒုးနီၤ နနူၤက့ၣ်နၢ်က့ၣ်တဂၤလဲၣ်နၤတဲဝဲ. ယမၢလၢယပျဲၢ်ဖိဘီၣ်ဖိဟဲကိးနၤဒီး နဟဲလီၤတမုာ်တဲဝဲ. အဒုးနီၤ ပှၤနၤတဂၤဒုး ပှၤယဟဲတုၤလၢယကစၢ်လံယၤဒုးနီၤ, ဝဲဒုးနီၤ ဘၣ်ဃးလၢနညၣ်တဘ့ၣ်ဒုးနီၤ ယတဟ့ၣ်ဘုၣ်နၤလၢၤဘၣ်, ယကမၤသံဝံၤနၤလီၤနီၤ. တဲဝဲတံၢ်စီၤပၤဧၢနီၤ မၤသံသးတၢ်တဂ့ၤ တဲဝဲ, တၢ်လၢညၣ်ဖိတဘ့ၣ်အံၤန့ၣ်နီၤ သးအဲၣ်ဒိးကတၢၢ်လီၤ ဝံသးစူၤလီၤတဲဝဲ, မၤသံသးတၢ်တဂ့ၤ အါ နတဘၣ်လိၣ်ဝံသးစူၤဝံသးစူၤဘၣ်, နၤဒုးနတၢ်ပာ်ကူပာ်ကဲတအိၣ်ဒီးနီၤ ပှၤဟဲကိးနၤလၢအမုာ်ယူၢ်ဒီး နအဲၣ်ဒိးမၤက့ၢ်နူၤ နအဲၣ်ဒိးမၤက့ၢ်နၢ်, ကဲ ပျဲၢ်ဖိဘီၣ်ဖိ ဘၣ်ဃးလၢဖိၣ်ဃဲန့ၣ် ကဲတံၢ်ထီၣ်ဝဲအစုန့ၣ် လဲၤကဲတံၢ်လၢသ့ၣ်ကပၤန့ၣ်နီၤ ပှၤမူဒီးဖိၣ်ဃဲအစုန့ၣ်ဒီး ပှၤလဲၤကဲတံၢ်ဒၣ်လၢနတဲသ့ၣ်ကပၤန့ၣ် တထံၣ်ညါန့ၣ်နီၤ ဘၣ်ဃးလၢအညၣ်တဘ့ၣ်န့ၣ်နီၤ ဘၣ်ဃးလၢအညၣ်တဘ့ၣ်န့ၣ်နီၤ တထံၣ်ညါန့ၣ်နီၤ ပှၤလူဝံၤထံလၢပျီနီၤ တုၤလၢပှၤလူဝံၤထံလၢပျီတဘျီညါ ကစီၤပၤနီၤ ထုးဒီးဝဲဒၣ်အဒီယ့ၣ်နီၤ ထုးဒီးဝဲဒၣ်ဒီးကဆဲးလီၤဝဲဒၣ်, ဒီးမ့မ့ၢ်လၢတဲဖိၣ်ဃဲန့ၣ် ဝဲမဲာ်ထံလီၤတဘျီညါန့ၣ်နီၤ ပှၤတထံၣ်ညါဒီး မ့ၢ်ဘၣ်ဃးလၢတဲမူခိၣ်စူၤကလံၤဟဲနီၤ လီၤဖျးတၢ်နီၤ ဝ့ၢ်တထံၣ်ညါဒီး နမၤသ့မၤဘၣ်လၢၤဝဲလဲၣ်နီၤ ကစၢ်စီၤပၤနီၤ ကဆဲးလီၤဝဲဒၣ်ဒီး နတဲဆဲးလီၤဝဲဒၣ်တဘူၣ်ဘၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ ပှၤမူခိၣ်စူၤကလံၤဟဲလီၤဝါဒဲးညီ မျဲမျဲမျးမျးပှၤ အိၣ်ညီတဖျါဖိယဲနီၤ, တုၤလၢနတဲတၢ်လီၤကယၤထီၣ်လံနီၤ တဖျါဖိန့ၣ်နီၤ, တၢ်လီၤကယၤထီၣ်တဘျီညါန့ၣ်နီၤ ဝဲကွၢ်ဒၣ်လၢနတဲကလမၤဝဲဒီးညၣ်ဖိတဘ့ၣ်န့ၣ်နီၤ ကဲထီၣ်ဒၣ်လၢနတဲ စီၤပၤဖိမုၣ်န့ၣ်နီၤ ပှၤနတဲကစီၤပၤန့ၣ်နီၤ တုၤလၢဝဲကွၢ်ထီၣ်ဒၣ်အ့ ဒီးတၢ်တဂၤဒုးသးဖိမုၣ်မုၢ်နီၤ, တၢ်တဂၤဒုးသးဖိမုၣ်န့ၣ်တဘျီညါန့ၣ်နီၤ ဝဲထုးလီၤဝဲဒၣ်နတဲအနးဖးထီဘ့ၣ်န့ၣ်ရီနီၤ, ကစီၤပၤန့ၣ်နီၤ ဆိကမိၣ်ထီၣ်ဝဲဒၣ် ယမ့ၢ်ဆဲးလီၤဘၣ်ဒီးဝဲဒၣ်နီၤဝံၤလံ ဝဲဒၣ်တမ့ၢ်လၢယထံၣ်ဘၣ်ယဖိမုၣ်လၢၤဘၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ မၤတသ့မၤတဘၣ်လၢၤဘၣ် ဒီးဖိမုၣ်ဧၢ ဒီးတဲဝဲ နကဲထီၣ်လၢညၣ်သ့ဒ်လဲၣ်နီၤ တဲဝဲ, ပၢ်ဧၢနီၤ သးဝဲဒၣ်ဒုးနီၤ လၢသးဟးကံၣ်လီၤဆၢကတီၢ်န့ၣ်နီၤ ဒ်သိးလၢထိၣ်ဖိလၢအသူဘိတဘ့ၣ်န့ၣ် မၤကဲထီၣ်ယၤလၢညၣ်တဘိဒီးအခိၣ်ဃၢၤန့ၣ်နီၤ ဒ်သိးလၢဖိၣ်ဃဲတဂၤအံၤ တဲဝဲ, ကၠီဖိၣ်ဃဲတဂၤအံၤနီၤ မ့ၢ်ပှၤလၢအသူၣ်ဘၣ်သးသ့ မ့ၢ်ပှၤလၢအသူၣ်ဂ့ၤသးဂ့ၤအခိၣ်ဃိန့ၣ်ဒီး အဝဲဟးက့ၤကၠီအံၤဆွဲကွၢ်ဆွဲကယၤနီၤ, ဝဲမ့ၢ်တဟးက့ၤကၠီအံၤဆွဲကွၢ်ဆွဲကယၤဘၣ်န့ၣ်ဒီး ယမ့ၢ်အိၣ်ဖဲထံကျိပူၤန့ၣ်နီၤ ပှၤမ့ၢ်ဟဲထံၣ်ယၤတဂၤဂၤန့ၣ်ဒီး ပှၤကအီၣ်ယၤလီၤနီၤ, ကဲ ပျဲၢ်ဖိဘီၣ်ဖိ ခါက့ၤန့ၣ်ဒုးမ့ၢ်ဘၣ်ဃးလၢနီၤ ဖိၣ်ဃဲတဂၤဒုးဃဲၣ်လီၤကွံာ်နီၤ, တထံၣ်ညါန့ၣ် ပှၤဃဲၣ်လီၤကွံာ်လၢနတဲဖိၣ်ဃဲတဂၤန့ၣ်နီၤ ပှၤမ့မ့ၢ်လၢနတဲအပၢ်အီၤန့ၣ် ဝဲထံၣ်ထီၣ်က့ၤဝဲဒၣ်နတဲအဖိမုၣ်တဘျီညါန့ၣ်ဒီး ဝဲသူၣ်ခုဝဲသးခုနီၤ, ဒ်သိးလၢအတၢ်ဒွးန့ၣ်ဒုးအုနီၤ အဖိမုၣ်နီၤ ကအဲၣ်ဘၣ်ဒီးပှၤဖှီၣ်ဖိပှၤယာ်ဖိဒ်သိးလၢဖိၣ်ဃဲဒုးဘၣ်ဒီးတပှၢ်တၢၢ်လီၤနီၤ, အပၢ်န့ၣ်နီၤ တတဲပိၢ်တတဲအါလီၤ, အပၢ်န့ၣ်နီၤ တတဲပိၢ်တတဲအါလၢၤဘၣ်နီၤ, ကမ့ၢ်ဒၣ်လၢအဖိမုၣ်နီၤ အတၢ်ဟဲဝံအတၢ်ဟဲကၠီလီၤနီၤ, ကဲ အဒိတဲဖိမုၣ်ဧၢ က့ၤတခီ က့ၤကိးဒီးဘၣ်ဃးလၢနီၤ ဒီးနခွါဖိၣ်ဃဲဒၣ်အံၤနီၤ တထံၣ်ညါန့ၣ်နီၤ ပှၤစီၤပၤဖိမုၣ်န့ၣ် ဝဲပျးထီၣ်ဝဲဒၣ်နတဲအပၢ်ခံန့ၣ် မ့မ့ၢ်လၢဖိၣ်ဃဲအီၤန့ၣ်နီၤ ပှၤမၢဟးက့ၤပျးဒၣ်ခံန့ၣ်နီၤ, ဖိၣ်ဃဲန့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢနတဲစီၤပၤအခူဝ့ၢ်န့ၣ်, တုၤလၢဝဲဟးက့ၤတုၤလၢစီၤပၤအခူဝ့ၢ်တဘျီညါဒီး ပှၤကစီၤပၤန့ၣ်ဒုးအုနီၤ တထံၣ်ညါန့ၣ်ဒုး ထံၣ်က့ၤဝဲဒၣ်အဖိမုၣ်န့ၣ်နီၤ, အဖိမုၣ်န့ၣ် ကိးဟးက့ၤက့ၤဝဲဒၣ်ဒီးဖိၣ်ဃဲတဘျီညါန့ၣ် တဲဝဲပှၤမုၣ်ပှၢ်ဧၢနီၤ, မ့ၢ်ဘၣ်ဃးလၢနီၤ နဖိမုၣ်သ့ၣ်တဲဝဲ အဲၣ်ဘၣ်ဒၣ်ဝဲအဝၤဒီးပှၤဖှီၣ်ပှၤယာ်ဒၣ်ဝဲနီၤ တဘၣ်လိၣ်သးဆံးဘၣ်နီၤ, တၢ်လၢပှၤဖှီၣ်ပှၤယာ်သ့ၣ်န့ၣ်နီၤ မ့ၢ်အဲၣ်ဘၣ်ဒီးပှၤကဲဒိၣ်နီၤ ဖံးမ့ၢ်မုာ်မၤမ့ၢ်မုာ်မ့ၢ်ခုမ့ၢ်စၢ်န့ၣ်ဒီး ခါဆူညါန့ၣ် ဒီးကလဲၤထီၣ်လဲၤထီဒ်သိးသိးလီၤနီၤ, တထံၣ်ညါန့ၣ်နီၤ အမါန့ၣ်နီၤ တတဲပိၢ်တတဲအါလၢၤဘၣ်နီၤ, စီၤပၤန့ၣ်ဒုးနီၤ ဝဲဆဲးဝဲဒၣ်လံာ်ဝဲဆဲးဝဲဒၣ်လဲၣ်န့ၣ်နီၤ, ဝဲဆဲးဝဲဒၣ်လံာ်ဝဲဆဲးဝဲဒၣ်လဲၣ်တဘျီညါန့ၣ်နီၤ ဝဲဟးဆှၢဝဲဒၣ်လၢဒူပူၤတဝီပူၤနီၤ, ဘၣ်ဃးလၢနတဲပှၤတဝီန့ၣ်နီၤ တဖျၢၣ်ဘၣ်တဖျၢၣ်နီၤ တဖျၢၣ်ဘၣ်တဖျၢၣ်, ဟးဆှၢဝဲဒၣ်ဝံၤလၢာ်တဘျီညါန့ၣ် တုၤလၢတဲမုၢ်နံၤမုၢ်သီဒီးဘူးအီၤလံနီၤ, မုၢ်နံၤမုၢ်သီဘူးဒီးန့ၣ်နီၤ ပှၤမ့ၢ်ဘၣ်ဃးလၢကစီၤပၤန့ၣ် အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးအုနီၤ တဘၣ်လိၣ်တဲလၢၤဘၣ်နီၤ ဝဲန့ၣ်ဒုး ကတဲာ်ကတီၤပာ်ဘၣ်ဃးလၢနီၤ တၢ်အီၣ်တၢ်အီနီၤ ကဖျီဝဲဒၣ်နတဲ အဖိမုၣ်ဒီးနတဲဖိၣ်ဃဲထိၣ်ဖိန့ၣ်နီၤ မၤပာ်ဝဲဒၣ်နတဲတၢ်အီၣ်တၢ်အီဒုးလၢနတဲအလၢပှဲၤလီၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၢ်နီၤ စီၤပၤဒုးတၢ်ဆၢကတီၢ်ဒုးဘၣ်လံနီၤ, တုၤလၢတၢ်ဆၢကတီၢ်ဘၣ်တဘျီညါန့ၣ်နီၤ ပှၤဒူဖိပှၤတဝီဖိလၢဝဲဖံးဃာ်ဝဲဒၣ်သ့ၣ်တဖၣ်န့ၣ်နီၤ, ပှၤဒူဖိပှၤတဝီဖိလၢဝဲဖံးဃာ်ဒၣ်သ့ၣ်တဖၣ်န့ၣ် တၢ်ဟဲညီကိးဒ်နီၢ်ဂၤဒဲး, ဟဲတုၤတဘျီညါန့ၣ်နီၤ ကစီၤပၤန့ၣ်နီၤ ဝဲတ့ဃုာ်ဝဲဖျီဃုာ်ဒၣ်လၢနတဲဖိၣ်ဃဲထိၣ်ဖိန့ၣ်နီၤ, ဝဲတ့ဃုာ်ဝဲဖျီဃုာ်ဒၣ်ဒီးနတဲဖိၣ်ဃဲထိၣ်ဖိဒီးအဖိမုၣ်လံနီၤ, ဝဲတ့ဃုာ်ဝဲဖျီဃုာ်ဝဲဒၣ်ဝံၤတဘျီညါန့ၣ် ဘၣ်ဃးလၢပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ အီၣ်တကိးအီတကိးဝဲဒၣ်န့ၣ် အီၣ်တကိးအီတကိးပှၤတထံၣ်ညါန့ၣ်ဒုး အီၣ်တကိးအီတကိးဒ်ဝံၤလံနီၤ, တုၤလၢအီၣ်ဝံၤတဘျီညါန့ၣ် ပှၤဒူဖိပှၤတဝီဖိတက့ၢ် က့ၤဝဲဒၣ်နတဲတဂၤလၢကစၢ်ဟံၣ်တဂၤလၢကစၢ်ဃီန့ၣ်နီၤ, မ့မ့ၢ်လၢနတဲ စီၤပၤဟီန့ၣ်ဒီးအဖိမုၣ်နီၤ ဒီးဖိၣ်ဃဲထိၣ်ဖိန့ၣ် အိၣ်က့ၤဒၣ်နတဲလၢခူပူၤလၢဝ့ၢ်ပူၤန့ၣ်နီၤ, ဝဲအိၣ်ဝဲဒၣ်ဖဲန့ၣ်ဒုးနတဲထီၣ်ဘးညီတနွံယဲနီၤ, ထီၣ်ဘးတနွံလၢစီၤပၤဒီးဆိကမိၣ်တၢ်တဘၣ်ဘၣ်နီၤ, အ့ဟ့ၣ်တၢ်ဒုး ယၤဒုးနီၤ ကဲဒၣ်ယသးပှၢ်လံနီၤ, ဘၣ်ဃးလၢနီၤ ယပၢခူယပၢဝ့ၢ်သ့ၣ်နီၤ တနံၣ်ဒိၣ်ဒိၣ်လၢၤဘၣ်နီၤ, ယမ့ၢ်ပာ်ထီၣ်က့ၤလၢယမၤဖိၣ်ဃဲဒၣ်နီၤ, မ့ၢ်ကဲထီၣ်က့ၤလၢစီၤပၤမ့ၢ်ပၢခူမ့ၢ်ပၢဝ့ၢ်ဒီး အဝဲဒၣ်ဒီးမ့ၢ်လၢပှၤ ညါဘီၣ်ယၤဒုးဘၣ်ဒီးဒုးစ့ကပံၤန့ၣ်နီၤ, မ့မ့ၢ်လၢယၤဒုးသးပှၢ်လံ ယၤဒုးတပ့ၢ်ဒိၣ်ဒိၣ်လၢၤဘၣ်နီၤ, ပှၤစီၤပၤဆိကမိၣ်ဆိကမိၣ်န့ၣ် အ့ၣ်တၢ်မၤတခိၣ်ဒုးလိၤညါန့ၣ်နီၤ, ဘၣ်တနံၤန့ၣ် အဝဲကိးဖှိၣ်ဒၣ်တဲပှၤဒူဖိပှၤသဝီဖိန့ၣ် ဝဲကိးဖှိၣ်ဝဲဒၣ်ပှၤဒူဖိပှၤသဝီဖိဝံၤတဘျီညါန့ၣ်ဒီး ပှၤဒူဖိပှၤသဝီဖိန့ၣ်ဟဲဝဲဒၣ်န့ၣ်နီၤ. ပှၤတထံၣ်ညါဒီး ပှၤဒူဖိပှၤသဝီဖိန့ၣ်ဟဲတုၤလံနီၤ. ပှၤဒူဖိပှၤသဝီဖိဟဲတုၤတဘျီညါန့ၣ်ဒီး အဝဲတဲလီၤဝဲဒၣ် ကဲ ခးက့ၤန့ၣ်ဒုးနီၤ မ့ၢ်ဘၣ်ဃးလၢသးဒုးနီၤ မ့ၢ်ဘၣ်ဃးလၢခူလဝ့ၢ်ဒုးနီၤ သးတပၢလၢၤဘၣ် ဒီးသးတမၤလၢၤဘၣ်. ခးက့ၤန့ၣ်ဒီးသးမၤတအိၣ်လံနီၤ. သးမၤတအိၣ်လံ ခိၣ်ဃိဒီးဆိကမိၣ်သးလၢဘၣ်ဃးလၢခူလဝ့ၢ်အံၤနီၤ သးကအးလီၤက့ၤလၢနီၤ သးမၤတစုပူၤနီၤ. သးမၤန့ၣ်ဒီးကဘၣ်ပၢက့ၤခူနီၤ ကဘၣ်ပၢက့ၤဝ့ၢ်. ဒီးဒူဖိသဝီဖိသ့ၣ်တဖၣ်ဧၢနီၤ မ့ၢ်တဲသုတၢ်ဒီး သုကဘၣ်ကနၣ်အကလုၢ်ဒ်သိးလၢညါပူၤကွံာ်လၢယတဲသုန့ၣ်လီၤ. သုကဘၣ်အံးဆၢ သုကဘၣ်ကနၣ်ကလုၢ်ဒ်ကိးဒ်နီၢ်ဂၤဒဲးလီၤနီၤ. ဒ်သိးလၢမ့ၢ်မၢသုနီၤ သုကဘၣ်လူၤပိာ်ထွဲနီၤ. ပှၤဒူဖိပှၤသဝီဖိသ့ၣ်တဖၣ်န့ၣ် အၢၣ်လီၤတူၢ်လိာ်ဝဲဒၣ်ကိးဒ်နီၢ်ဂၤဒဲးလီၤနီၤ. ဖဲန့ၣ်ဆၢကတီၢ်တဘျီညါန့ၣ်နီၤ မ့မ့ၢ်လၢတဲ ကစီၤပၤဟီန့ၣ်နီၤ ဝဲဘ့ၣ်လီၤက့ၤဒၣ်အကူအကၤန့ၣ်နီၤ. ဝဲဘ့ၣ်လီၤက့ၤဒၣ်အကူအကၤန့ၣ် ဝဲဒုးကၤထီၣ်က့ၤလၢ တဲလၢအမါန့ၣ်နီၤ. အမါန့ၣ် ဒီးအဖိမုၣ်နီၤ ကဲထီၣ်က့ၤဒၣ်လၢစီၤပၤန့ၣ် မ့မ့ၢ်လၢတဲ ကစီၤပၤဟီန့ၣ်နီၤ ဖဲန့ၣ်ဆၢကတီၢ်နီၤ အဝဲတဖံးအဝဲတမၤလၢၤဘၣ်နီၤ အဝဲအိၣ်က့ၤဒၣ်လၢခူဝ့ၢ်နီၤ ကဲန့ၢ်က့ၤဒၣ်လၢတဲ အမါအပျဲၢ်အဘီၣ်န့ၣ်နီၤ. ပှၤတထံၣ်ညါန့ၣ် ဝဲအိၣ်က့ၤဒၣ်ယါန့ၣ်နီၤ ဝဲအိၣ်က့ၤဒၣ်ယါန့ၣ် တုၤညီလၢနတဲလၢအခိၣ်လီၤဘၢန့ၣ် မ့မ့ၢ်လၢနတဲဖိၣ်ဃဲထိၣ်ဖိဒီးနတဲဒီးစီၤပၤဖိမုၣ်အီၤန့ၣ်နီၤ ပၢက့ၤဝဲဒၣ်ခူပၢက့ၤဒၣ်ဝ့ၢ်ဒီးကဲထီၣ်ဘၣ်က့ၤဒၣ်လၢနတဲစီၤပၤဒီးနတဲ ဖိၣ်ဃဲထိၣ်ဖိန့ၣ် ကဲထီၣ်က့ၤလၢစီၤပၤဒီးနတဲအဂ့ၢ်အကျိၤန့ၣ်နီၤ ကတၢၢ်ဖဲအံၤလီၤနီၤ. ဒီးတၢ်တဲဖိတဖျၢၣ်ဒီးမ့ၢ်မုာ်ဒီးကနၣ်မ့ၢ်မုာ်ဒီး လဲၤဟ့ၣ်ဂံၢ်ဟ့ၣ်ဘါက့ၤလၢ like, share ဒီး subscribe ယ့ၣ်နီၤ. သးခုစံးဘျုးဘၣ်သုကိးဒံနီၢ်ဂၤဒဲးလီၤနီၤ လၢသုဟဲဒိကနၣ်စၢၤယတၢ်လၢပျၢၤ လၢသုဟဲဟ့ၣ်ဂံၢ်ဟဲဟ့ၣ်ဘါယၤနီၤ. မ်သုကမၤန့ၢ်အီၣ်ကဲနီၤ ပူၤဒုၣ်ပူၤဒါ လဲၤထီၣ်လဲၤထီကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤနီၤ ယတၢ်ဆၢဝဲဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.